တနံၤအံၤပကစးမၤလိဘၣ်ဃးဒီး ပကဒိးန့ၢ်ဒၣ်လၢကစၢ်ယွၤအိၣ်သ့ဒ်လဲၣ်, လၢအပူၤကွံာ်ပမၤလိဘၣ်တနီၤလံ. တနံၤအံၤ တၢ်ဂ့ၢ်ခိၣ်တီမ့ၢ်ဝဲဒၣ် ဖှံလီၤတၢ်ချံလၢအဂ့ၤ, ဖှံလီၤတၢ်ချံလၢအလုၢ်ဒိၣ်ပှ့ၤဒိၣ် အဝဲဒၣ်လၢအပူၤကွံာ်န့ၣ် ပတဲဘၣ်ဃးဒီး ကစၢ်ယွၤတၢ်ဆိၣ်ဂ့ၤဝဲအံၤန့ၣ်န့ၣ် ခီဒံခီဘိဟဲသးလၢ ပှၤအိၣ်ဝဲဒၣ်တဂၤလၢအမံၤဝဲဒၣ်စီၤအၤဘြၤဟၣ်, ဒီး ကစၢ်ယွၤန့ၣ်လၢခီၣ်ထံးလံၤလံၤန့ၣ် အတ့လီၤနီၣ်ဂံၢ်အုစီၤအၤဒၣ်, ဒီးတၢ်တမံၤလၢအအဲၣ်ဒိး တၢ်တမံၤလၢအမၤဝဲန့ၣ်န့ၣ် အဆိၣ်ဂ့ၤ ဝဲဒၣ်အဆိၣ်ဂ့ၤဝဲဒၣ် နီၣ်ဂံၢ်အုဒီးစီၤအၤဒၣ်, နာ်က့ဒီး လၢခံအီၤဒီး နီၣ်ဂံၢ်အုစီၤအၤဒၣ်တဒိကနၣ်ကစၢ်ယွၤကလုၢ်ဘၣ်, ပူထီၣ်ကစၢ်ယွၤ, ဒီးလၢခံလၢဒီး နီၣ်ဂံၢ်အုစီၤအၤဒၣ်မၤတၢ်ဒဲးဘးလၢဒီးပှၤဟီၣ်ခိၣ်ဖိ နာ်က့ဘၣ် လဲၤခီဖျိဘၣ်တၢ်ကီတၢ်ခဲ, လဲၤခီဖျိဘၣ်တၢ်ဆိၣ်ဃီၣ်, တၢ်ဆူးတၢ်ဆါ, တၢ်ဖှီၣ်တၢ်ယာ်တၢ်ကလုာ်ကလုာ်နီၤ, လၢခံဒီးကစၢ်ယွၤ အဲၣ်ဒိးဝဲဒၣ်တၢ်ဆိၣ်ဂ့ၤဟဲက့ၤ နခိၣ်ခံဒၣ်အံၤလၢဟီၣ်ခိၣ်ချၢတဖျၢၣ်အံၤ, ဒီးအဝဲလူၤဃုဝဲဒၣ် ပှၤတဂၤလၢကမၤတၢ်အၢၣ်လီၤအီလီၤဒီးဖဲန့ၣ်န့ၣ်ထံၣ်ဝဲဒၣ်စီၤအၤဘြၤဟၣ်, အဃိန့ၣ် ကစၢ်ယွၤတဲစီၤအၤဘြၤဟၣ်ဧၢ, မ့မ့ၢ်ယၤန့ၣ် ယကဆိၣ်ဂ့ၤနၤ, ယကဆိၣ်ဂ့ၤဒီးနချံနသၣ်ကအါထီၣ်မ့ၢ်ယၤနီၤ, ဒီးတၢ်ဆိၣ်ဂ့ၤန့ၣ် ကဘၣ်နၤဒီးကလီၤလၢနချံနသၣ်တဆီတဆီဒီး တုၤလၢပဖးလံာ်စီဆှံအသီဒီးကတြူၢ်န့ၣ် ပှၤလၢဘၣ်ဃးဒီးခရံာ်န့ၣ်န့ၣ် ဘၣ်ဃးဒီးစီၤအၤဘြၤဟၣ်စ့ၢ်ကီးလီၤ. လံာ်စီဆှံပာ်ဖျါဒၣ်ကန့ၣ်, အဃိန့ၣ် တၢ်ဆိၣ်ဂ့ၤတမံၤဃီလၢ စီၤအၤဘြၤဟၣ်ဒိးန့ၢ်ဝဲလၢကစၢ်ယွၤအအိၣ်န့ၣ် နၤနၤယၤမုၢ်မဆါတနံၤညါအံၤ လၢပစူၢ်နာ်ဝဲဒၣ်ခရံာ်န့ၣ် ပဒိးန့ၢ်ဘၣ်အီၤသ့စ့ၢ်ကီးလီၤ. နာ်က့နမ့ၢ်ဘၣ်ကွၢ်လၢဟီၣ်ခိၣ်ချၢအံၤန့ၣ် ပှၤလၢတသ့ၣ်ညါယွၤ, ပှၤလၢတသ့ၣ်ညါယွၤဘၣ်န့ၣ်န့ၣ် နကွၢ်တၢ်အိၣ်မူန့ၣ်န့ၣ်ဒီး ဘၣ်လဲၤခီဖျိဝဲဒၣ် တၢ်ကီတၢ်ခဲ တၢ်ဖှီၣ်တၢ်ယာ် တၢ်ဘၣ်ဆီတမံၤကလုာ်ကလုာ်, ဘၣ်ဒိဒၣ်လဲာ်လၢပှၤခရံာ်ဖိဒၣ်လဲာ် လၢတသ့ၣ်ညါကစၢ်ယွၤကလုၢ်ကထါ တအိၣ်မူလူၤပိာ်ထွဲ ခီပညီတသ့ၣ်ညါယွၤအကျဲဘၣ်. အဃိန့ၣ် ဘၣ်လဲၤခီဖျိဝဲဒၣ် တၢ်ဆီတနံၤ, တၢ်ဖှီၣ်တၢ်ယာ် တၢ်အိၣ်မူလၢတပှဲၤဒီးတၢ်ဆိၣ်ဂ့ၤဘၣ်, အိၣ်မူတပှဲၤဒီးတၢ်ဆိၣ်ဂ့ၤဘၣ်. အနီၢ်ကီၢ်န့ၣ် တၢ်ဆိၣ်ဂ့ၤဝဲန့ၣ်န့ၣ် available ကလီၤဝဲဒၣ်နီၤ, အ ready ပာ်လၢ ပှၤကိးဂၤဒဲးအဂီၢ်လံ. ကစၢ်ယွၤမၤတ့ၢ်အမူအဒါဝံၤလံန့ၣ် ခီဖျိလၢ ပှၤစူၢ်နာ်တၢ်ဖိအါမး တသ့ၣ်ညါကစၢ်ယွၤအကျဲ တသ့ၣ်ညါကစၢ်ယွၤကလုၢ်ကထါနီၤ, ဒီး တၢ်လၢနအိၣ်မူလၢဟီၣ်ခိၣ်ချၢအံၤန့ၣ် ယဟ့ၣ်နၤဒီး ပှၤတနီၤ တဲဒၣ်သးအိၣ်မူလၢဟီၣ်ခိၣ်ချၢအံၤန့ၣ်န့ၣ် ခီပညီ okay သးပှၤတဂၤထံၣ်ဒၣ်လၢပှၤတဂၤမ့ၢ်ထူးတီၤန့ၣ် ခီပညီ အအိၣ်မူပှဲၤဒီးတၢ်မၤနၢၤလံ. နာ်က့ဟီဒီး တၢ်လၢနအိၣ်မူ နတၢ်အိၣ်မူ success တခါ တၢ်လၢ success န့ၣ် ပှဲၤဒီးတၢ်မၤနၢၤ, wealthy န့ၣ် ပှဲၤဒီးတၢ်ထူးတၢ်တီၤနီၤ. အဃိန့ၣ် နမ့ၢ်အိၣ်မူလၢ wealthy နအိၣ်မူပှဲၤဒီးတၢ်ထူးတၢ်တီၤ နာ်က့ဟီဒီး နဖိနလံၤမ့ၢ်တကနၣ်ဃုာ်နၤ နဖိနမါတအဲၣ်နၤ, ခီပညီ နတကဲပှၤလၢ success ဘၣ်, နတကဲပှၤလၢတၢ်အိၣ်မူပှဲၤဒီးတၢ်မၤနၢၤဘၣ်. နမ့ၢ်အိၣ်ပှဲၤဒီးတၢ်ထူးတၢ်တီၤ နကဲသထ့ ကဲဒိၣ်မတၤ နာ်က့ဟီဒီး သမူသကိးတကနၣ်ဃုာ်နၤမ့ၢ်ဂ့ၤ, နအိၣ်မူလၢတၢ်ဆိးက့ဆါဘီအပူၤမ့ၢ်ဂ့ၤနီၤ, ဘၣ်ထီၣ်တၢ်ဆါဟံၣ် လဲၤမၤကွၢ်သွံၣ်ဝံၤခဲအံၤခဲအံၤမ့ၢ်ဂ့ၤ, နအိၣ်မူလၢ ပကတဲလဲၣ် ပှဲၤဒီးတၢ်ကိၢ်တၢ်ဂီၤ peace တၢ်သူၣ်မုာ်သးခု လၢဟဲလၢကစၢ်ယွၤတအိၣ်ဒီးနၤဘၣ်နီၤ, တနံၤန့ၣ် ဆိကမိၣ်ထဲလီၤဘၣ်ကိၢ်ဘၣ်ဂီၤ ဘၣ်ကိၢ်ဘၣ်ဂီၤ တၢ်သ့ၣ်တဖၣ်န့ၣ်န့ၣ် နကတဲသ့ယၤပှၤတဂၤန့ၣ် အမ့ၢ်ထူးတီၤန့ၣ် အတၢ်အိၣ်မူပှဲၤဒီးတၢ်မၤနၢၤ, တဲတသ့ဘၣ်နီၤ. တၢ်အိၣ်မူပှဲၤဒီးတၢ်မၤနၢၤန့ၣ်န့ၣ် အဝဲဒၣ်တမ့ၢ်ထဲလီၤလၢနဘၣ်ထူးတီၤတခါဘၣ်, ဘၣ်ဃုာ်ဒီးတၢ်ဆိၣ်ဂ့ၤလၢအဂုၤအဂၤသ့ၣ်တဖၣ်နီၤ, ကစၢ်ယွၤအဲၣ်ဒိးဆိၣ်ဂ့ၤနၤ ခဲလၢာ်ခဲဆ့လီၤ. ဒီးတကးဒံးဘၣ် တၢ်ဆိးက့ဆါဘီစ့ၢ်ကီးန့ၣ်န့ၣ် အဝဲတဘၣ်ဃးဒီးဝဲဒၣ်ကစၢ်ယွၤအပှၤဂီၢ်မုၢ်ဘၣ်. ကစၢ်ယွၤန့ၣ် ကိးလီၤနီၢ်ဆိအသးလၢ မ့ၢ်ဝဲဒၣ်ပှၤကူစါယါဘျါဝဲဒၣ်ပှၤဂီၢ်မုၢ်. အဃိန့ၣ် ကစၢ်ယွၤမ့ၢ်တၢ်ဘၣ်ကစၢ်ယွၤအသးလၢ ပကဘျါ ပပှဲၤဒီးတၢ်မ့ၢ်မုာ်နါဆၢ အိၣ်ဆူၣ်အိၣ်ချ့တၢ် နအိၣ်ဆူၣ်အိၣ်ချ့မးဒီး နသူၣ်ဖှံသးညီလီၤမ့ၢ်ယါနီၤ. အဃိန့ၣ် တၢ်ဆိးက့ဆါဘီန့ၣ် တလီၣ်ဖျါထီၣ်ဝဲဒၣ်ကစၢ်ယွၤလၤကပီၤလၢနတၢ်အိၣ်မူပူၤဘၣ်. တ တၢ်ဖှီၣ်တၢ်ယာ်စ့ၢ်ကီးတလီၣ်ဖျါထီၣ်ဝဲဒၣ်ကစၢ်ယွၤလၤကပီၤလၢ နတၢ်အိၣ်မူအပူၤဘၣ်. ပှၤမ့ၢ်ထံၣ်နၤ နလဲၤတဲပှၤကညီလၢ ယကစၢ်ယွၤန့ၣ် ဂ့ၤရၣ်ဂ့ၤရၣ်ဂ့ၤရၣ် ဟဲနာ်ယကစၢ်ယွၤနာ်ဂ့ၤ, နနီၢ်ကစၢ်နမ့ၢ်ဆိးက့ဆါဘီ, နအိၣ်မူဖှီၣ်ဖှီၣ်ယာ်ယာ်, နအီၣ်ဘျဲဘျဲတဘျဲဘျဲ နကလဲၤမၤဂ့ၤ နကလဲၤဆိၣ်ဂ့ၤပှၤဂၤ နကလဲၤမၤစၢၤပှၤဂၤ, ဒီးနမၤတသ့တၢ်တအိၣ်ဒီးနၤအဃိ, တၢ်သ့ၣ်တဖၣ်န့ၣ် တလီၣ်ဖျါထီၣ်ဝဲဒၣ် ကစၢ်ယွၤလၤကပီၤဘၣ်. အဃိန့ၣ် ယဟဲတၢ်သိၣ်လိတခါန့ၣ် မုၣ်ကီၤလံၢ်ထီဒါဝဲ မုၣ်ကီၤလံၢ်အဲၣ်ဒိးသိၣ်လိဝဲဒၣ် ယွၤပှၤဂီၢ်မုၢ်လၢအီၣ်ပကဲ ကစၢ်ယွၤအဖိလံန့ၣ် ပဘၣ်အိၣ်လီၤဖှီၣ်ဖှီၣ်ယာ်ယာ်, အိၣ်လီၤအီၣ်ဘျဲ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  သးမံထဲထဲန့ၣ်ဘၣ်လံ, ပမ့ၢ်အိၣ်မူယါန့ၣ် ပဖျါလီၤဒ်သိး ပဖျါဆီၣ်လီၤပသး, နာ်က့ဟီဒီး အတမ့ၢ်ဘၣ်နီၤ တၢ်ဝဲန့ၣ်နီၤ ဟ့ၣ်အဒိ နဖိအဲၣ်ဒိးထီၣ်ကၠိဒီး နကလဲၤဆှၢနဖိလၢကၠိ ကၠိလဲတအိၣ်, မုၢ်ကမဲဟဲဃ့နၤတၢ်မၤစၢၤ နဟ့ၣ် နအဲၣ်ဒိးဆိၣ်ဂ့ၤအီၤဒီး နဆိၣ်ဂ့ၤအီၤတသ့သ့, နကစၢ်ယွၤတဲဒၣ်, ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်န့ၣ်တဲဒၣ်, ယကဆိၣ်ဂ့ၤနၤ လၢဒ်သိးလၢနကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, အဃိန့ၣ် တၢ်ဆိၣ်ဂ့ၤတခါအံၤန့ၣ်န့ၣ် တမံၤဃီန့ၣ်န့ၣ် နၤနၤယၤယၤ ပဒိးန့ၢ်ဘၣ်သ့စ့ၢ်ကီး, ခီဖျိလၢ ကယဲၢ်ပှၤလၢဘၣ်ဃးဒီးခရံာ်န့ၣ် ဘၣ်ဃးဒီးစီၤအၤဘြၤဟၣ် အစၢၤအသွဲၣ်စ့ၢ်ကီးလီၤ. တၢ်ဆိၣ်ဂ့ၤတခါန့ၣ်လီၤ စးထီၣ်သးလၢစီၤအၤဘြၤဟၣ် ကစၢ်ယွၤမၤတၢ်အၢၣ်လီၤအီလီၤဒီးစီၤအၤဘြၤဟၣ်လၢလီၤတဆီတဆီ မ့ၢ်တၢ်လၢအိၣ်လၢလံာ်စီဆှံအပူၤ, လၢတၢ်အံၤခါန့ၣ်အဃိန့ၣ် ပစးထီၣ်ဟဲတဲဘၣ်ဃးဒီးပကဒိးန့ၢ်ဝဲဒၣ် တၢ်လၢကစၢ်ယွၤအိၣ်သ့ဒ်လဲၣ်နီၤ, ပတဲလၢပူၤကွံာ်တနီၤလံနီၤ သုက့ၤကနၣ်ဒၣ်နီၤ, တနံၤအံၤ ယအဲၣ်ဒိးဖးဒုးသ့ၣ်နီၣ်ကဒီးပဝဲဒၣ်ကိးဂၤဒဲးတဘျီဒီး ဖဲ 1 မိၤၡ့ ခိၣ် 24 ဆၢဖိ 1, 1 မိၤၡ့ ခိၣ် 24 ဆၢဖိ 1, ခဲအံၤစီၤအၤဘြၤဟၣ်အသးပှၢ်ဒိၣ်မးလံ, ဒီးယွၤဆိၣ်ဂ့ၤတ့ၢ်အီၤလၢကယဲၢ်တၢ်လၢအမၤတ့ၢ်ဝဲခဲလၢာ်အပူၤန့ၣ်လီၤ. စီၤအၤဘြၤဟၣ်န့ၣ် တုၤလၢအသးပှၢ်လံာ်စီဆှံပာ်ဖျါဝဲဒၣ် ကယဲၢ်တၢ်လၢအမၤတ့ၢ်လၢအပူၤ ကစၢ်ယွၤဆိၣ်ဂ့ၤတ့ၢ်အီၤခဲလၢာ်လံနီၤ, ကယဲၢ်တၢ်ခဲလၢာ်. ယအဲၣ်ဒိးစးထီၣ်ဖဲကတိၤဒိ, ကတိၤဒိခိၣ် 3 ဆၢဖိ 9 တုၤလၢ 10, ကတိၤဒိခိၣ် 3 ဆၢဖိ 9 တုၤလၢ 10, မၤလၤကပီၤယွၤလၢနစုလီၢ်နခီခိၣ်, ဒီးလၢနတၢ်အါထီၣ်ခဲလၢာ်အတၤသၣ်စိတက့ၢ်. တုၤနတစု နသိၣ်ဖိ, ကပှဲၤဒီးတၢ်အါအါကလဲာ်, ဒီးနနီၢ်ဆံးစပံးသၣ်န့ၣ် ကပှဲၤလုာ်ကွံာ်ဒီးစပံးထံအသီလီၤ. ဖဲန့ၣ်လံာ်စီဆှံဒုးသ့ၣ်နီၣ်ပှၤလၢ မၤလၤကပီၤယွၤ, တၢ်လၢန honor, ကိးလီၤဝဲဒၣ်န honor, နမၤလၤကပီၤ နဟ့ၣ်လၤကပီၤ ခီပညီ နယူးယီၣ်ပာ်ကဲကစၢ်ယွၤ နပာ်လုၢ်ပာ်ပှ့ၤကစၢ်ယွၤ နထံၣ်လၢကစၢ်ယွၤန့ၣ် မ့ၢ်တၢ်လၢ ကစၢ်ယွၤန့ၣ်မ့ၢ်ဝဲဒၣ် ပှၤလၢအရ့ဒိၣ်ကတၢၢ်လၢနတၢ်အိၣ်မူပူၤ, မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်ကတၢၢ်လၢနတၢ်အိၣ်မူပူၤ နဟ့ၣ်လၤကပီၤ နမၤလၤကပီၤ, မၤလၤကပီၤ ဖဲအံၤတဲဝဲဒၣ် မၤလၤကပီၤယွၤလၢနစုလီၢ်နခီခိၣ်နီၤ. အဃိန့ၣ် တၢ်လၢတၢ် နတဲလၢ ယအဲၣ်ဒိးအိၣ်မူဟ့ၣ်လၤကပီၤကစၢ်ယွၤ ဟ့ၣ်လၤကပီၤကစၢ်ယွၤ တမ့ၢ်ထဲလီၤနကတိၤ, နကတိၤထီၣ်တခါဘၣ်, နကတိၤ, နသူနကိာ်ပူၤလၢနကတိၤ ဟ့ၣ်လၤဟ့ၣ်ကပီၤကစၢ်ယွၤ, နသးအိၣ်စံးထီၣ်ပတြၢၤကစၢ်ယွၤ, နာ်က့တမ့ၢ်ထဲနသူနကိာ်ပူၤတခါဘၣ်, ဘၣ်ဂ့ၤဒီးစ့ၢ်ကီးလၢနတၢ်ထူးတၢ်တီၤ, တၢ်စုလီၢ်ခီၣ်ခိၣ်လၢအိၣ်ဒီးနၤ, အဃိန့ၣ် တုၤလၢနမ့ၢ်မၤယဲန့ၣ်န့ၣ် တဲဝဲဒၣ် တုၤနတစု နသိၣ်ဖိကပှဲၤဒီးတၢ်အါအါကလဲာ်, နသိၣ်ဖိကပှဲၤဒီးတၢ်အါအါကလဲာ်, မ့မ့ၢ်လၢမုၢ်မဆါတနံၤအံၤဒီး ပကတဲမးလၢနတိၢ်ဒၢပူၤန့ၣ် အဝဲဒၣ် စ့ကအါထီၣ်, နတိၢ်ဒၢပူၤန့ၣ် စ့ကအါထီၣ် မ့ၢ်ဝဲလၢန bank န့ၣ် နစ့နီၣ်ဂံၢ်ကအါထီၣ်, ဒီးနနီၢ်ဆံးစပံးသၣ်န့ၣ် ကပှဲၤလုာ်ကွံာ်ဒီးစပံးထံအသီလီၤ. မ့မ့ၢ်လၢမုၢ်မဆါန့ၣ်ဒီးခီပညီဒီး ပဝဲပအိၣ်လၢကီၢ် Canada ဒီးတၢ်ချံဒၢပပာ် တၢ်အီၣ်လၢတၢ်ချံဒၢ, နအီၣ်အီၣ်တလၢာ်လၢၤဘၣ် ဘၣ်မနုၤလဲၣ် ကပှဲၤလုာ်ကွံာ်နီၤ, နအီၣ်အီၣ်တလၢာ်ဘၣ် လၢအသီန့ၣ် ဟဲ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 နီၤ, ဘၣ်အီၣ် ပအိၣ်ဖဲန့ၣ် ပအီၣ်နီၢ်ဆိန့ၣ် အီၣ်တချုးခံဘၣ် ဘၣ်တၢၢ်ဝံၤအိၣ်တနီၤဒံး, အဃိန့ၣ်ဖဲ စီၤအၤဘြၤဟၣ်အဝဲဒၣ် ဘၣ်မနုၤဃိစီၤအၤဘြၤဟၣ်ဟ့ၣ်ဝဲဒၣ်တၢ်ဆံဆဲပူ ဆၢထီၣ်ဖဲန့ၣ်အခါန့ၣ် စီၤအၤဘြၤဟၣ်န့ၣ် အလဲၤဒုးနၢၤဝဲဒၣ်စီၤပၤတဒူၣ်န့ၣ် လၢလဲၤမၤန့ၢ်တၢ်ထူးတၢ်တီၤဒီဒူၣ်, လၢဝ့ၢ်စဒိၣ်စီၤပၤန့ၣ် မၢလီၤထံလီၤသးဒီး ဝ့ၢ်စဒိၣ်အစီၤပၤန့ၣ် တဲအီၤလၢ အဲၣ်ဒိးဟ့ၣ်အီၤတၢ်ထူးတၢ်တီၤအိၣ်က့ၤန့ၣ် စီၤအၤဘြၤဟၣ်တဲ သးတဟံးဘၣ်, ဘၣ်မနုၤဃိလဲၣ် သးတအဲၣ်ဒိးမၢပှၤဆိကမိၣ်ဝဲဒၣ်လၢပှၤဒုးကဲဒိၣ်ထီၣ်သးန့ၣ် ကဲဝဲဒၣ်နၤမ့ၢ်ဂ့ၤ ပှၤဟီၣ်ခိၣ်ဖိဘၣ်နီၤ. စီၤအၤဘြၤဟၣ်န့ၣ် အဝဲ အတၢ်ပာ်သးအနာ်ဝဲဒီးသ့ၣ်ညါဝဲ လီၤတံၢ်လီၤဆဲးလၢပှၤလၢဒုးကဲဒိၣ်ထီၣ်အီၤန့ၣ်န့ၣ် မ့ၢ်ဒၣ်ကစၢ်ယွၤလီၤ. ဘၣ်မနုၤဃိ စီၤအၤဘြၤဟၣ် ဟ့ၣ်တၢ်ဆံဆဲပူလဲၣ် ခီဖျိလၢ အသ့ၣ်ညါဝဲဒၣ်လၢ ပှၤလၢဟ့ၣ်အီၤတၢ်မၤနၢၤ, လဲၤဒုးတၢ်နၢၤတဘျီန့ၣ် ပှၤလၢဟ့ၣ်အီၤတၢ်မၤနၢၤန့ၣ် မ့ၢ်ဝဲဒၣ်ကစၢ်ယွၤ အဝဲဂံၢ်ထီၣ်ဝဲဒၣ်ကစၢ်ယွၤအဘျုးအဖှိၣ်, အဝဲလဲၤမၤန့ၢ်က့ၤ စီၤလိၣ် ပှၤဖီၣ်မ့ၢ်ဧါ, ဒုၣ်ဒါလၢအဂၤဖီၣ် လဲၤမၤန့ၢ်စီၤလိၣ်န့ၣ် ခီဖျိလၢမတၤလဲၣ် သ့ၣ်ညါလၢကစၢ်ယွၤအဘျုးအဖှိၣ်, အိၣ်မူတုၤလၢမုၢ်မဆါတနံၤအထူးထီၣ်တီၤ, နမ့ၢ်က့ၤမၤလိစီၤအၤဘြၤဟၣ်အဂ့ၢ်န့ၣ် အဝဲသ့ၣ်ထူးတီၤရၣ်, အဝဲသ့ၣ်ကဲပှၤလၢအထူးတီၤ, အထူးတီၤလီၤတုၤလၢ အဝဲဒၣ်အဖိ တဆီဆီနီၤ, အဝဲဒၣ်စီၤအၤဘြၤဟၣ် စီၤယၤကိာ် စီၤအံၤစဲး နက့ၤမၤလိဘၣ်အဂ့ၢ်န့ၣ် အဝဲသ့ၣ်ထူးတီၤကဲဒိၣ်ကိးဂၤဒဲးလီၤ. အဝဲသ့ၣ်ပာ်တၢ်ဆံဆဲပူကိးဂၤဒဲးလီၤ. ဘၣ်မနုၤဃိလၢပဘၣ်ပာ်တၢ်ဆံဆဲပူလဲၣ်. ပပာ်တၢ်ဆံဆဲပူန့ၣ် တမ့ၢ်ခီဖျိလၢပ ဒ်သိးအီ ပဘၣ်ဟ့ၣ်ပကမၢ်, ကစၢ်ယွၤ ဟဲပှ့ၤက့ၤပှၤ ဟဲတူၢ်သံသးလၢပဂီၢ်, အဃိန့ၣ်န့ၣ် ပကဘၣ်ဟ့ၣ်က့ၤပကမၢ် တမ့ၢ်ဒ်န့ၣ်ဘၣ်. ဘၣ်မနုၤလဲၣ်, နမ့ၢ်တဲလၢနကဟ့ၣ်က့ၤနကမၢ်ဆူကစၢ်ယွၤအအိၣ်န့ၣ် နဟ့ၣ်တဃၣ်ညါ နဟ့ၣ်တလၢာ်ဘၣ်, နဂံၢ်ထီၣ်အံၤဝဲ ထဲလီၤနကက့ၤထီၣ်ဘၣ်လၢမူခိၣ်န့ၣ် နကဘၣ်ဟ့ၣ်ပှဲၤဘၣ်လဲၣ်, နကဘၣ်ဟ့ၣ်စ့ပှဲၤဘၣ်လဲၣ်. တဲဒိ နလဲၤစးထီၣ်ဒိးကဘီယူၤဘ့ၣ်ဘ့ၣ် နက့ၤလီၤတုၤလၢကီၢ်အဂၤတဘ့ၣ် နဘၣ်ဟ့ၣ်ပှဲၤန့ၣ် နလီၤလၢပဒိၣ် နဘၣ်ဟ့ၣ်လီၤပဒိၣ်လဲမတၤလဲ မ့ၢ်ဧါ. လၢနကလဲၤလၢနကက့ၤထီၣ်ဘၣ်လၢမူခိၣ်လီၤထူလီၤယိာ်န့ၣ် နကဘၣ်ဟ့ၣ်ထဲလဲၣ်. တမ့ၢ်က့ၤထီၣ်အိၣ်ခံသီသၢသီဘၣ်. တကးဒံးဘၣ်ကစၢ်ယ့ၣ်ၡူးခရံာ်ဟဲတူၢ်သံသးလၢနဂီၢ်, ကစၢ်ယွၤလုၢ်အီၣ်လုၢ်အီနၤ ပှဲၤဘျီလဲၣ်လၢ နခါထီၣ်နခီၣ် ခါလီၤနခီၣ်, နဘူၣ်လီၤဃံ န့ၣ်ကစၢ်ယွၤဆှၢလီၤမူခိၣ်ကလူး, ကစၢ်ယွၤကွၢ်နခီၣ်ခါ, နဘူၣ်လီၤအုးထံတဘျုးဘျီ, ကစၢ်ယွၤကွၢ်ထွဲနၤ, ကစၢ်ယွၤလုၢ်အီၣ်လုၢ်အီနၤ, နမ့ၢ်က့ၤဂံၢ်ထီၣ်တခါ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 န့ၣ်န့ၣ် နလီၤတန့ၢ်လၢၤဘၣ်. အဃိန့ၣ်လၢ ဖဲပဟဲကၠီၤဝဲဒၣ်တၢ်ဆံဆဲပူန့ၣ်န့ၣ် တမ့ၢ်လၢဒ်သိးလၢ အီ ယမူယဒါအိၣ်လၢယကဘၣ်လီၤယကမၢ်ဆူကစၢ်ယွၤအိၣ် တမ့ၢ်ဒ်န့ၣ်ဘၣ်. နဟဲကၠီၤန့ၣ် ခီဖျိလၢ နအဲၣ်ဒိး ယူးယီၣ်ပာ်ကဲဟ့ၣ်လၤဟ့ၣ်ကပီၤဝဲဒၣ်ကစၢ်ယွၤ, နသ့ၣ်နီၣ်ထီၣ်ဝဲဒၣ်လၢအီ ယဟဲတုၤတုၤလၢမုၢ်မဆါတနံၤညါအံၤန့ၣ် ခီဖျိလၢကစၢ်ယွၤ ဒ်သိးစီၤအၤဘြၤဟၣ်န့ၣ်လီၤ. အဝဲသ့ၣ်ညါဝဲလၢကစၢ်ယွၤန့ၣ် ကွၢ်ထွဲအီၤ, ကစၢ်ယွၤလုၢ်အီၣ်လုၢ်အီ, တၢ်လၢအလိၣ်သ့ၣ်တဖၣ် ကစၢ်ယွၤမၤလၢမၤပှဲၤန့ၢ်အီၤ, ကစၢ်ယွၤဟ့ၣ်အီၤတၢ်မၤနၢၤလၢအတၢ်အိၣ်မူအပူၤ, အဝဲအိၣ်ဒီးသးလၢအိၣ်ဒီးတၢ်စံးဘျုးစံးဖှိၣ် အဝဲက့ၤဂံၢ်ထီၣ်ဒွးထီၣ်ဝဲနီၤ. မ့ၢ်သု လၢသုတၢ်အိၣ်မူန့ၣ် သုက့ၤဂံၢ်ထီၣ်တဘျီဘျီယၤ, ဒ်သိးဟ့ၣ်အဒိဒ်သိးယၤ, ဘျီတခီၣ် ယက့ၤဆိကမိၣ်ထွဲ, ဘျီတခီၣ်ယမ့ၢ်ဟးနီၤထီၣ်နီၤလီၤကါဒီး ယမါ ပတဲသကိးတၢ်အိၣ်မူလၢအပူၤကွံာ်နီၤ, ပဒိၣ်ထီၣ်ဘၣ်လၢထံဆၢကီၢ်ဆၢ, ဖဲန့ၣ်အခါ ပကဟးထီၣ်ဟးလီၤန့ၣ်တသ့ဘၣ် ခီဖျိလၢပလံာ်ပလဲၢ်တအိၣ်ဘၣ်နီၤ, လၢယိၤကီၢ်တပၤန့ၣ် ဟးထီၣ်ဟးလီၤတညီဘၣ်, ပသိလ့ၣ်ပကါမတၤတအိၣ်ဘၣ် ပဘၣ်ဟးဒိးပိာ်လီၤပှၤခံနီၤ, ဒီးဘၣ်လဲၤနုာ်လီၤဒိးလၢတၢ်အတိၢ်အနၢ် ပှၤပျဲနုာ်လီၤပှၤလၢပှၤသိလ့ၣ်ကါပူၤမုာ်မုာ်တမုာ်မုာ်, ဒီးပဘၣ်လဲၤခီဖျိတၢ်လၢပှၤထံၣ်တလီၤပှၤမတၤ, ဒီးပက့ၤဂံၢ်ထီၣ်တဆီဆီနီၤ, ပကလဲၤပှ့ၤအီၣ်လီၤမးမးတဘိလီၤန့ၣ် ဆၢဆၢမးပအီၣ်ဘၣ်လီၤ မးမးတဘိ, မ့ၢ်ယၤ, ဒီးပအီၣ်ဘၣ်ကသူ အီၣ်ဘၣ်ဆီဒံၣ်မတၤ ပလဲၤပှ့ၤအီၣ်လၢပူၤဝံၤန့ၣ် ပပှ့ၤအီၣ်န့ၢ်လီၤတဘျီယဲၢ်ဖျၢၣ် တဘျီခံဖျၢၣ်, တၢ်ဒိးပလဲၤပှ့ၤအီၣ်န့ၢ်တဘျီ 1 ကံလိလီၤ, ပက့ၤဂံၢ်ထီၣ်လၢပူၤကွံာ်ပတၢ်အိၣ်မူလၢညါန့ၣ်, လၢခံလီၤန့ၣ် တဆီဆီကစၢ်ယွၤမၤတၢ်လီၤလး ကစၢ်ယွၤဆှၢခီဖျိပှၤ ပဟဲတုၤဒီးလၢကီၢ် Canada, ဟဲတုၤလၢကီၢ်ချၢ လၢန့ၣ်ပသူၣ်လီၤဒီးပသးဒီး, ဒီးမ့မ့ၢ်ယဲအံၤတၢ်အိၣ်မူန့ၣ် ဟဲတုၤလၢကီၢ်ချၢလၢန့ၣ် တတီၤဖိလၢ ယကၠီၤစၢၤဒီးကစၢ်ယွၤလီၤ. ယတလဲၤလၢသရိာ်လၢၤဘၣ်. ယလီၤမၢ်, ယလီၤထုလီၤယွၤကအိၣ်အနံၣ်လၢဆံညါ, လၢကစၢ်ယွၤတၢ်သးကညီၤဒီးကစၢ်ယွၤ အိးထီၣ်ယသးမဲာ်ချံ ကစၢ်ယွၤမူခိၣ်ခံဒီးယၤဒံး, ကစၢ်ယွၤတၢ်သးကညီၤလူၤပိာ်ထွဲယၤတကတၢၢ်ဒံးဘၣ်. တၢ်လၢ နမ့ၢ်အိၣ်မူဒ်သိးလၢနကစၢ်ကျိာ်ဒၣ်ဝဲနီၤ, နတလဲၤတၢ်ဒ်သိးလၢကစၢ်ယွၤအတၢ်ပညိၣ်လၢနတၢ်အိၣ်မူဘၣ်န့ၣ် နတဒိးန့ၢ်တၢ်သးမံဘၣ်. နလဲၤတုၤဖဲလဲၣ်တုၤဖဲလဲၣ် နတဒိးန့ၢ်တၢ်သးမံဘၣ်. ပှၤဟီၣ်ခိၣ်ဖိကိးဂၤဒဲးန့ၣ် အမ့ၢ်တမၤန့ၢ်ကစၢ်ယွၤ မ့ၢ်တဟဲက့ၤထံၣ်န့ၢ်က့ၤကစၢ်ယွၤ ပှၤလၢအတ့လီၤတဂၤဘၣ်န့ၣ်န့ၣ် လၢအသးပူၤန့ၣ် တၢ်လီၤဟိကအိၣ်တခါ အကအိၣ်ဒီးတၢ်ထူးတၢ်တီၤ အိၣ်ဒီးသိလ့ၣ် အိၣ်ဒီးကၢ် အိၣ်ဒီးဟံၣ်ဖိဃီဖိ အိၣ်ဒီးဟံၣ်ဃီ မတၤအိၣ်ဒီးတၢ်ဖံးတၢ်မၤမတၤ လၢကၠီဒံး နန့ၣ် တၢ်တလၢပှဲၤအိၣ်တခါ တၢ်လီၤဟိလၢသးပူၤအိၣ်တခါ အိၣ်ကိးဂၤဒဲးလီၤ. ဘၣ်သ့ၣ်သ့ၣ်ကဂဲၤဆၢထၢၣ်တဂီၤ မ့တမ့ၢ်တဂီၤညါဘၣ်န့ၣ် ကအိၣ်တဘျီဘျီ လၢတၢ်ဘှ့ၣ်တၢ်ဘှီၣ်ပှၤတအိၣ်နီတဂၤဘၣ်ခါ ဒ်သိးတၢ်သယုၢ်ဟဲနုာ်လီၤတူၢ်ဘၣ်လီၤလၢ မ့ၢ်တၢ်အိၣ်မူလၢဟီၣ်ခိၣ်ချၢအိၣ်လီၤပှဲၤပှဲၤလီၤ. မ့ၢ်ယဟဲမၤမတၤလၢဟီၣ်ခိၣ်ချၢလဲၣ်, ယဟဲအိၣ်မူလၢဟီၣ်ခိၣ်ချၢအံၤ မ့ၢ်ယဟဲမၤဂီၢ်မတၤလဲၣ်. ဂဲၤဆၢထၢၣ်အီၣ်မ့ၤလဲၤမၤတၢ် ဟဲက့ၤ, ဂဲၤဆၢထၢၣ်အီၣ်မ့ၤလဲၤမၤတၢ် ဟဲက့ၤ, လဲၤတနံၤဝံၤတနံၤ တနံၤဝံၤတနံၤ, ခီပညီတထံၣ်န့ၢ်တၢ်သူၣ်မံသးမံလၢနပူၤ လၢအပူၤဘၣ်. တုၤလၢတၢ်လၢဟ့ၣ်နၤတၢ်သးမံန့ၣ် နဟဲက့ၤထံၣ်န့ၢ်က့ၤဝဲဒၣ် ကစၢ်ယွၤ နဟဲက့ၤဂီၤဆူကစၢ်ယွၤအိၣ်, ကစၢ်ယ့ၣ်ၡူးခရံာ်ဒၣ်ယအိၣ်လၢနသးပဲတြီမဲာ်ညါ, ယတကျိးတြဲၤ, နပျဲယဟဲနုာ်လၢနသးကံၢ်ပူၤဧါ. ခီပညီပပျဲကစၢ်ယ့ၣ်ၡူးခရံာ် ဟဲနုာ်လၢပသးကံၢ်ပူၤဧါ, ခီပညီပပျဲကစၢ်ယ့ၣ်ၡူးခရံာ် ကဲဝဲဒၣ် ပကစၢ်စီၤပၤ, အဝဲဟဲနုာ်လီၤအိၣ်နသးကံၢ်ပူၤလၢဒီး အပၢက့ၤနသး, နပျဲ, နတလဲၤသိးလၢနသး ဆၢနၤလၢၤဘၣ်. ကစၢ်ယ့ၣ်ၡူးခရံာ်မ့ၢ်တဲယလဲၤဒီးနကလဲၤန့ၣ်, ဒီးတကးဒံးဘၣ်န့ၣ် တၢ်ခံမံၤတမံၤလၢယမၤလိန့ၢ်ဘၣ်န့ၣ်, တၢ်လၢဟ့ၣ်နၤတၢ်သူၣ်မံသးမံန့ၣ် ဖဲနဟဲက့ၤအိၣ်မူမၤက့ၤကစၢ်ယွၤတၢ်မၤ ခီပညီ တၢ်မၤတခါခါခါအံၤလီၤ. ဒ်သိးယဲ ကစၢ်ယွၤကိးယၤသီသီ ထူၣ်ဖျဲးထီၣ်ယၤသီသီ ယစးကနၣ်ကစၢ်ယွၤတၢ်သိၣ်လိသီလိမတၤ, တၢ်သိၣ်လိယကနၣ်အါကတၢၢ်လၢကျါထံၣ်န့ၣ် ဘၣ်ဒီးသူၣ်ထီၣ်ခရံာ်တၢ်အိၣ်ဖှိၣ် သူၣ်ထီၣ်ခရံာ်တၢ်အိၣ်ဖှိၣ်, ယကနၣ်မးမး ကနၣ်မးမးဒီးလဲၤစဲးလီၤနဂံၢ်, ဘၣ်ထွဲသးဒီးခရံာ်တၢ်အိၣ်ဖှိၣ်, ဒီး လၢယဂီၢ်န့ၣ် တူၢ်ဘၣ်လၢ တၢ်တခါခါယမၤမ့ၢ်သ့န့ၣ် ယကမၤလီၤ. တလိၣ်လၢဒ်သိးဘၣ်လဲၤဟီတရါ ဘၣ်လဲၤကဲတၢ်ခိတၢ်နၢ်တၢ်မတၤဘၣ်နီၤ, ဒ်သိး နဘၣ်လဲၤခွဲပျီတၢ် လဲၤမၤကဆှီတၢ်ဟးလီၢ် လဲၤစံၣ်ပှ့ၤန့ၢ် သူၣ်ဘီၣ်သးစၢ်ကျဲးစၢးလၢ တၢ်အီၣ်တၢ်အီမတၤနီၤ ယတူၢ်ဘၣ် ယတူၢ်ဘၣ်လီၤန့ၣ်, တၢ်တခါခါ ဘၣ်မနုၤဃိလၢ နသးအဲၣ်ဒိးမၤယဲန့ၣ်လဲၣ် ခီဖျိလၢ လၢအကျါထံၣ်န့ၣ် ယလဲၤခီဖျိန့ၣ် ဟ့ၣ်နၤတၢ်သးမံ, တၢ်လၢနအိၣ်မူမၤကစၢ်ယွၤတၢ်မၤ နအိၣ်မူ serve ဝဲဒၣ်ကစၢ်ယွၤ နဟ့ၣ်နၤတၢ်သးမံ, နဟဲက့ၤအိၣ်မူလၢရ့လိာ်သးဒီးကစၢ်ယွၤ, နဟဲက့ၤအိၣ်မူလၢသးဝံၣ်စံးထီၣ်ပတြၢၤကစၢ်ယွၤ, နဟဲက့ၤထံၣ်န့ၢ်က့ၤကစၢ်ယ့ၣ်ၡူးခရံာ် ဟ့ၣ်ကနၤတၢ်လၢတၢ်ပှဲၤဝဲန့ၣ် တၢ်ဝဲန့ၣ် အနီၢ်နီၢ်ကီၢ်ကီၢ်လီၤ. ယလဲၤခီဖျိဝဲလၢယကစၢ်လီၤ. အဃိန့ၣ် ပဂံၢ်ထီၣ်ဝဲဒၣ်ကစၢ်ယွၤအဘျုးအဖှိၣ်, ဂံၢ်ထီၣ်တခါတခါတခါ တုၤလၢနဂံၢ်ထီၣ်န့ၣ် အကအိၣ်အခါလၢအကလးကလးကလးယါ နဂံၢ်တလၢာ်လၢၤဘၣ်. ဒီးနမ့ၢ်ကလီၤ, နမ့ၢ်ဟ့ၣ်က့ၤအပှ့ၤ နမ့ၢ်ဆိလၢတၢ်န့ၣ် အီ အကဲဝဲဒၣ်ကမၣ်တခါလၢ ယကဘၣ်ဟ့ၣ်က့ၤဝဲဒၣ်ကစၢ်ယွၤ, ယဘၣ်ဟ့ၣ်တိၤက့ၤအပှ့ၤန့ၣ် ပမ့ၢ်တဲယဲန့ၣ် အဝဲန့ၣ်တဘၣ်ဘၣ်, တၢ်ပာ်သးဝဲန့ၣ်တဘၣ်ဘၣ်. ပမၤလိလၢမဟါဘျီဘၣ် နတၢ်ပာ်သးကဘၣ်ဘၣ်, နတၢ်ပာ်သးန့ၣ် ကဘၣ်မ့ၢ်ဝဲဒၣ်လၢ နဂံၢ်ထီၣ်ကစၢ်ယွၤအဘျုးအဖှိၣ် နဟဲတုၤဘၣ်လၢကီၢ် Canada နန့ၢ်တၢ်ဖံးတၢ်မၤ, ပှၤပှ့ၤဟံၣ်ပှ့ၤဃီန့ၢ် နပှ့ၤန့ၢ်, ပှၤသ့ကျိၤန့ၣ် နသ့ကျိၤလီၤအသးပှၤဘၣ် နကစၢ်ယွၤစိာ်ကဖီထီၣ်နၤ ကစၢ်ယွၤဟ့ၣ်နၤတၢ်ဖံးတၢ်မၤ, ကစၢ်ယွၤတၢ်ဘၣ်မ့ၢ်လဲၤတၢ်ဒီးနၤ, နလဲၤဖဲဖဲလဲၣ်ဒီး ပှၤမုာ်ဒီးနၤ ကစၢ်ယွၤဆှၢလီၤပှၤလၢ အဂ့ၤသ့ၣ်တဖၣ် တံၤသကိးလၢအဂ့ၤသ့ၣ်တဖၣ် လၢ ကဲထီၣ်တၢ်မၤစၢၤလၢနဂီၢ် မ့ၢ်ဧါ, ကစၢ်ယွၤဆှၢန့ၢ်နၤ တၢ်မၢဖိ လၢက သိၣ်လိသီလိနၤ ကလုၢ်အီၣ်လုၢ်အီနၤ ကစၢ်ယွၤကလုၢ်ကထါ ကစၢ်ယွၤဆှၢန့ၢ်နၤ ခရံာ်တၢ်အိၣ်ဖှိၣ်ဖိ တံၤသကိးလၢအဂ့ၤသ့ၣ်တဖၣ် အဃိန့ၣ် နဂံၢ်ထီၣ်တလၢာ်လၢၤဘၣ်. ပၢၢ်တၢ်လၢနအီၣ်တၢ် နအီၣ်တၢ် ပှၤတနီၤန့ၣ် အီၣ်တၢ်ကိာ်ပူၤဘျါ နဲနအီၣ်တၢ်နကိာ်ပူၤတဘျါဘၣ်. တၢ်ဟဲတၢ်ဟီ တၢ်ဆၢတၢ်ခး တၢ်ဆံၣ် ခီပညီ နအီၣ်န့ၣ်နကလၢၢ်ဘၣ်. ပှၤတနီၤန့ၣ်အီၣ်တၢ်န့ၣ် ဘျါခဲလၢာ်လီၤ. အဃိန့ၣ် နဂံၢ်ထီၣ်ကစၢ်ယွၤဘျုးဖှိၣ်ထဲထဲလဲၣ်. မ့ၢ်အဃိန့ၣ် တုၤလၢနသ့ၣ်နီၣ်ထီၣ်ဝဲဒၣ် နသ့ၣ်နီၣ်ထီၣ်ဝဲဒၣ်ကစၢ်ယွၤအဘျုးအဖှိၣ်လၢဒုးန့ၣ် မၤသးဒ်လဲၣ်. ဖဲနဟဲစိာ်ဝဲဒၣ်တၢ်ဟ့ၣ် နဟ့ၣ်ထီၣ်ဝဲဒၣ် နတၢ်ဆၢကတီၢ်မ့ၢ်ဂ့ၤ, နဟ့ၣ်ထီၣ်တၢ်ဆၢကတီၢ်ဆူကစၢ်ယွၤအအိၣ်မ့ၢ်ဂ့ၤ, နဒၢး နကါ နသူအီၤလၢကစၢ်ယွၤဘီမုၢ်နီၤ လၢနဟံၣ်နဃီ နအိးထီၣ်တူၢ်လိာ်ဝဲဒၣ် ဒ်သိးပှၤဟဲဘူၣ်သကိးဘါသကိးယွၤမ့ၢ်ဂ့ၤ, ပှၤဟဲမၤလိလံာ်စီဆှံမ့ၢ်ဂ့ၤ, နအိးထီၣ်နဒၢး ဒီးနတူၢ်လိာ်ကျဲးစၢးရၢမ့ၢ်ဂ့ၤ, နတူၢ်လိာ် လုၢ်အီၣ်လုၢ်အီဖိယာ်ဖိ ဖိၣ်ဃဲမုၣ်ကမဲမ့ၢ်ဂ့ၤ, နကါနချံနသိလ့ၣ် နဆၢထီၣ်ဆၢလီၤဝဲဒၣ် ပှၤမ့ၢ်ဂ့ၤ မ့ၢ်ယၤနီၤ နဂံၢ်နဘါ နတၢ်စံးတၢ်ကတိၤ တၢ်လၢ်လၢကစၢ်ယွၤဟ့ၣ်လီၤနၤ တၢ်စုလီၢ်ခီၣ်ခိၣ်ကျိၣ်စ့ တၢ်ထူးတၢ်တီၤလၢကစၢ်ယွၤဟ့ၣ်လီၤနၤန့ၣ် နသူနဟ့ၣ်ထီၣ်ဆူကစၢ်ယွၤအအိၣ် နက့ၤသူအီၤဆူကစၢ်ယွၤ ဘၣ်ထွဲဒီးကစၢ်ယွၤအဘီအမုၢ်, နမၤတၢ်ဝဲန့ၣ်န့ၣ် ခီဖျိလၢ နဂံၢ်ထီၣ်ဝဲဒၣ်ကစၢ်ယွၤဘျုးအဖှိၣ်, နဂံၢ်ထီၣ်ကစၢ်ယွၤဘျုးဖှိၣ်ဒ်သိးပတဲမုၢ်ကန့ၣ် နပာ်ဖျါထီၣ်ဝဲဒၣ်လၢတၢ်မၤလၤကပီၤဝဲဒၣ်ကစၢ်ယွၤ, နဟ့ၣ်လၤဟ့ၣ်ကပီၤဝဲဒၣ်ကစၢ်ယွၤ, နယူးယီၣ် နပာ်ကဲဝဲဒၣ်ကစၢ်ယွၤ, တမ့ၢ်ထဲလီၤနကတိၤတခါဘၣ် နမၤဃုာ်အီၤစ့ၢ်ကီး နဟ့ၣ်ထီၣ်တၢ်လၢအိၣ်ဒီးနၤ လၢကစၢ်ယွၤဟ့ၣ်နၤ အဃိန့ၣ်န့ၣ် ဒ်သိးပှၤတနီၤနီၤန့ၣ် အဝဲတုၤလၢနဟ့ၣ်ထီၣ်တၢ်ဆူကစၢ်ယွၤအအိၣ်န့ၣ် နဘၣ်ဟ့ၣ်ထီၣ်တၢ်လၢအဂ့ၤကတၢၢ်, ပဖးမုၢ်ကန့ၣ် တဲဝဲဒၣ် မၤလၤကပီၤယွၤလၢနစုလီၢ်ခီၣ်ခိၣ် ဒီးလၢနတၢ်အါထီၣ်ခဲလၢာ် အတၤသၣ်ဆိတက့ၢ်, လၢအဆိကတၢၢ်, လၢအဂ့ၤကတၢၢ်, ပှၤတနီၤဝဲ ပဟ့ၣ်အဒိ တၢ်ဖိတၢ်လံၤခါအံၤစးထီၣ်လီၢ်လံၤလီၢ်လံၤလၢဒုး အဝဲပှဲၤလၢအသီတခါ လၢအလီၢ်လံၤတခါလဲၤ ဟ့ၣ်လီၤမၤဘူၣ်လၢသရိာ်, တဲဒၣ်လၢ အံၤ သူသူသူဝဲတၢ်တခါအံၤ တၢ်လၢအသီ အဝဲပှဲၤတၢ်ဖိတၢ်လံၤလၢအသီလံမး, ဘၣ်သ့ၣ်သ့ၣ်ကကဲဒၣ် ခိၣ်ဧါ လီၢ်ဆ့ၣ်နီၤဧါ ကဲတၢ်ဂီၤမူဧါ ကကဲတၢ်တခါခါ, အဃိတၢ်လၢအမၤဝဲန့ၣ်န့ၣ် တဘၣ်ဘၣ်, ဘၣ်မနုၤအဃိလဲၣ်, နကလဲၤဟ့ၣ်တၢ်ဆူကစၢ်ယွၤအအိၣ်န့ၣ် ကဘၣ်မ့ၢ်တၢ်လၢအဂ့ၤကတၢၢ်, နဘၣ်လဲၤဟ့ၣ်တၢ်လၢအလီၢ်လံၤ တၢ်လၢအလုၢ်အပှ့ၤတအိၣ်, တၢ်လၢပှၤတသူဝဲလၢၤဘၣ်, အဃိန့ၣ် ကယဲၢ်တၢ်လၢနဟ့ၣ်ထီၣ်ဆူကစၢ်ယွၤအအိၣ်န့ၣ် မၤလၢအဂ့ၤကတၢၢ်, ပမ့ၢ်တၢ်ဆံဆၢပူန့ၣ် လၢစဲနုာ်လီၤထံဃီ အမျးကယၤတဆံန့ၣ် တဘျီဃီဖြးလီၤ, ကဘၣ်ဆိတၢ်လၢကစၢ်ယွၤအအိၣ်လီၤ, ပာ်အီၤလီၤဆီဆီတဘျီဃီလီၤ, လၢဟ့ၣ်တၢ်ဆံဆၢပူ, ဒီး တၢ်လၢနမၤမၤလၢအဂ့ၤကတၢၢ်, နကလဲၤသးဝံၣ်တၢ်မ့ၢ်ဂ့ၤ, နကလဲၤဒ့တၢ်အူတၢ်မ့ၢ်ဂ့ၤ, နကဖီဖီအီၣ်တၢ်မ့ၢ်ဂ့ၤ နမၤလၢအဂ့ၤကတၢၢ်, နကူၣ်ထီၣ်ကၤထီၣ်တၢ်လဲၣ်လၢအိၣ်ဘှံးနံၤ, နကူၣ်ထီၣ်ကၤထီၣ် အဝဲဒၣ် နပာ်ဆ့ကူဆ့ကၤလၢလီၤဆီဆီအါ, လဲၤလၢကစၢ်ယွၤမဲာ်ညါလီၤ မ့ၢ်ယၤနီၤ, အဃိန့ၣ်န့ၣ် ကစၢ်ယွၤကွၢ်ဝဲဒၣ်နသး ဒိးန့ၢ်တၢ်ခဲလၢာ်, ပှၤတနီၤန့ၣ် မၤလဲၤကူၣ်နၤအီၤဒီး ဒ်သိးမၤလၢဆိခိၣ်ဆိနၢ် မၤဒ်သိးလၢမူဒါယဲၢ်န့ၣ် နဘၣ်သ့ၣ်သ့ၣ် တနီၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤဘၣ်, တၢ်ခဲလၢာ်နမၤမၤလၢအဂ့ၤကတၢၢ်, တၢ်ခဲလၢာ်အိၣ်ဘၣ်စၢၤလၢနသးအိၣ်လံတနွံယဲၢ် နကလဲၤကၠီတိၢ်မၤဘူၣ်ထဲထဲလဲၣ်, နလဲၤထုးထီၣ်ဆိဘၣ်စၢၤ, နချံးဘၣ်စၢၤအီၤကၠၢကၠၢနးနး, တုၤလၢအိၣ်ဘှံးနံၤဘၣ်လၢဒုးနလဲၤကၠီ, တမ့ၢ်ခီတုၤလၢအိၣ်ဘှံးနံၤကရီကဒါဘုးထီၣ်တဖျီၣ်ဂံၢ် ထၢအိၣ်ဂၤဘၣ် အိၣ်ဆဲးလီၤ တၢ်အိၣ်တဘၣ်ယဲၢ်ဘၣ် တၢ်ဟ့ၣ်လီၤသးလၢဖှံလီၤ, တနီၤလဲၤတုၤလၢသရိာ်လံ ဝါအီၤဒိၣ်ဒိၣ် မၤဆိတၢ်ယဲၢ်ဘၣ်မး, ဟ့ၣ်လီၤလၢဖှံလီၤလၢ ဟ့ၣ်ကနၤဟ့ၣ်ကနီၤ, ပှၤတမၤယၤန့ၣ်ဘၣ်နီၤ, ပဘၣ်လဲၤဟ့ၣ်ကစၢ်ယွၤတၢ်လၢ ခီပညီလဲၣ်, တ တၢ်လၢအဂ့ၤကတၢၢ်, ပဘၣ်ပာ်လုၢ်ပာ်ပှ့ၤ ပဘၣ်ထံၣ်လုၢ်ထံၣ်ပှ့ၤဝဲဒၣ်ကစၢ်ယွၤ, ပဘၣ်ဟ့ၣ်လၤဟ့ၣ်ကပီၤယူးယီၣ်ပာ်ကဲအီၤ, တၢ်လၢအဂ့ၤကတၢၢ်. ဖဲစံးထီၣ်ပတြၢၤအခိၣ် 126, စံးထီၣ်ပတြၢၤအခိၣ် 126 ဆၢဖိ 6, ပှၤလၢအလဲၤတၢ်အိၣ်ဒီးအမဲာ်ထံလီၤ, ခီပညီပှၤလၢ လဲၤတၢ်အိၣ်ဒီးမဲာ်ထံလီၤ ခီပညီတဘျီတခီၣ်ဒီး နကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ဘၣ်ကွၢ်ဆၢၣ်မဲာ်မတၤကအိၣ်လၢနတၢ်အိၣ်မူပူၤနီၤ, လၢတဲဒၣ်လဲၣ် စိာ်တၢ်ချံလၢကဖှံလီၤအဂီၢ်န့ၣ် ကဟဲက့ၤဆူဟံၣ်လၢတၢ်သးခု အတၢ်ကိးထီၣ်စိာ်ဃုာ်ဒီး အဘုကဒိးတဖၣ်န့ၣ်လီၤ. ဖဲနဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်သဘံၣ်သဘုၣ်ခါန့ၣ်န့ၣ် နဟးထီၣ်နဟံၣ်ပူၤန့ၣ် တဘၣ်ဟးထီၣ်ကလီကလီတဂ့ၤ, ကလီကလီတဂ့ၤ, လဲၤစိာ်ဝဲဒၣ်တၢ်ချံ, လဲၤဖှံလီၤဝဲဒၣ်တၢ်ချံ, တၢ်ချံလၢအဂ့ၤသ့ၣ်အဂ့ၤနီၤ, တမ့ၢ်လဲၤကၠီၤတၢ်တဃာ် လဲၤဖှံလီၤတၢ်တဃာ်ဘၣ်, တၢ်လၢတၢ်ချံလၢအဂ့ၤန့ၣ် မ့ၢ်မနုၤလဲၣ်, လဲၤဖှံလီၤတၢ်ချံလၢအဂ့ၤနီၤ, တၢ်ချံန့ၣ် တမ့ၢ်ထဲစ့တခါဘၣ်, ပာ်လီၤသးလၢနဖှံလီၤမတၤလဲၣ်, ဘၣ်မနုၤလဲၣ်, လံာ်စီဆှံပာ်ဖျါဝဲဒၣ်လၢ တၢ်လၢနဖှံလီၤမတၤလဲၣ်န့ၣ် နက့ၤဒဲးဘၣ်က့ၤအီၤန့ၣ်, နမ့ၢ်ဖှံလီၤတၢ်လၢအဂ့ၤ နက့ၤဒဲးဘၣ်က့ၤတၢ်လၢအဂ့ၤ, နမ့ၢ်ဖှံလီၤတၢ်လၢအတဂ့ၤဒီး တၢ်လၢအတဂ့ၤခီလီၤဘၣ်က့ၤနခိၣ်လီၤ. အဃိန့ၣ် ပာ်လီၤသးလၢ ဟးထီၣ်ဒီးတညါန့ၣ် ယကကဲပှၤလၢဖှံလီၤတၢ်, ယဖှံလီၤတၢ်လၢအဂ့ၤ, လၢနတၢ်စံးတၢ်ကတိၤ နကလဲၤတဲအီၤပှၤဂ့ၢ်ဧါ, မ့ၢ်ဘၣ်ဒီးနကလဲၤကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကညီတနံၤညါအံၤ, လၢနကဆိၣ်အၢဆိၣ်သီပှၤတဂၤန့ၣ် နကဘါထုကဖၣ်တၢ်လၢအဂီၢ်ဧါ, လၢနကတဲလီၤကထြၢဝဲဒၣ်ပှၤတဂၤန့ၣ် နကကိးလၢ အဲၣ်ဘၢလီၤသး မနုၤမနုၤမနုၤ, နၢ်က့ၣ်နၢ်ဖံ သူၣ်သ့ၣ်မုၢ်ဘှီး လၢနကတဲလီၤကထြၢ မ့ၢ်ဘၣ် နကလဲၤကတိၤဟ့ၣ်ဂံၢ်ဟ့ၣ်ဘါအီၤ, နကဘါထုကဖၣ်တၢ်လၢအဂီၢ်, ဘၣ်မနုၤလဲၣ် နပာ်လီၤသးလၢ နကကဲပှၤလၢဖှံလီၤတၢ်နီၤ. ခါဆူညါပကဟဲမၤလိဘၣ်ဒီး ပဘၣ်မ့ၢ်ပှၤလၢ ပှၤဖှံလီၤ, ပကိးလီၤသးလၢပှၤဖှံလီၤတၢ်ဖိ, ကစၢ်ယွၤဘၣ်သးဒၣ်လၢပမ့ၢ်ပှၤဖှံလီၤတၢ်ဖိ. လၢခီၣ်ထံးလံၤလံၤ ကစၢ်ယွၤတ့လီၤပှၤဟီၣ်ခိၣ်ဖိန့ၣ် တၢတမံၤလၢကစၢ်ယွၤမၤဝဲန့ၣ် ကစၢ်ယွၤဆိၣ်ဂ့ၤအဝဲသ့ၣ်, ခံမံၤမံၤ ကစၢ်ယွၤအဲၣ်ဒိးမၤအဝဲသ့ၣ်ဖှံလီၤ, ကစၢ်ယွၤဟ့ၣ်လီၤတၢ်ချံလၢကဘၣ်ဖှံလီၤ. အဃိန့ၣ် တၢ်လၢကစၢ်ယွၤန့ၣ် အပာ်ဂၢၢ်ပာ်ကျၢၤဘၣ်စၢၤဝဲလံနီၤ. ပကတဲဒ်လဲၣ် တၢ်ဘျၢ တၢ်သိၣ်တၢ်သီတၢ်ဘျၢသ့ၣ်တဖၣ် ကစၢ်ယွၤပာ်ဂၢၢ်ပာ်ကျၢၤဝဲလၢကၠီလံ. နီၢ်ခိဒီးနီၢ်သး တၢ်ခဲလၢာ် အဝဲလဲၤတဃဲၤတဃဲၤနီၤ. ပတဲလၢဖှံလီၤတၢ်ချံ လၢနီၢ်ခိတပၤန့ၣ်န့ၣ် လၢနီၢ်သးတပၤန့ၣ် အလဲၤဘၣ်ထွဲလိာ်သးနီၤ. အဃိန့ၣ် ကစၢ်ယွၤဘၣ်သးဝဲဒၣ်လၢ ပဘၣ်မ့ၢ်ပှၤလၢဖှံလီၤတၢ်. အဃိန့ၣ် ဖဲဖဲတဲဒၣ်ပှၤတဂၤလၢ်လၢ်လၢ မ့ၢ်အိၣ်ဒီးမဲာ်ထံလီၤန့ၣ် တဲဒၣ် ဟးထီၣ်လၢတၢ်ချၢန့ၣ် လဲၤစိာ်လၢတၢ်ချံလၢကဖှံလီၤ. အဃိန့ၣ် လၢနစုလိာ်တၢ်ချံအိၣ်မတၤလဲၣ်, တၢ်ချံအိၣ်မတၤလဲၣ်လၢနစုလိာ်. ပှၤကိးဂၤဒဲးန့ၣ် တၢ်ချံအိၣ်လၢစုလိာ်ကိးဂၤဒဲးလီၤ. ကကဲတၢ်ထူးတၢ်တီၤဧါ, တၢ်စုလီၢ်ခီၣ်ခိၣ်ဧါ, တၢ်သ့တၢ်ဘၣ်, တၢ်စံးတၢ်ကတိၤဧါ, တၢ်နံၤကမှံဧါ, နဲဒၣ်လဲၤဖှံလီၤက့ၤ တၢ်ချံလၢအဂ့ၤသ့ၣ်တဖၣ်. နမၤသ့ နတၢ်ဆၢကတီၢ် နတၢ်သ့တၢ်ဘၣ်, စုတၢ်သ့တၢ်ဘၣ်, တၢ်ဂံၢ်တၢ်ဘါ, တၢ်လၢကစၢ်ယွၤဟ့ၣ်လီၤနၤ, အိၣ်ပှၤစုလိာ်န့ၣ် အိၣ်ဒီးတၢ်ချံကိးဂၤဒဲးလီၤ. တအါတစှၤ, အိၣ်လိၣ်လၢကတၢၢ်ပံၤဃာ်ဝဲဧါ, မ့ၢ်ဘၣ်ကလဲၤဖှံလီၤဝဲဧါ. အဃိန့ၣ်လဲၤဖှံလီၤ ဘျီန့ၣ်တဲဒ်လဲၣ် ကဟဲက့ၤဆူဟံၣ်လၢတၢ်သးခု အတၢ်ကိးထီၣ်စိာ်ဃုာ်ဒီး ဘုတကဒိၣ်, အခီပညီလဲၣ် ဘုတကဒိၣ်န့ၣ် ခီပညီတၢ်လၢအလဲၤဖှံလီၤဝဲဖဲပူၤကွံာ်ခါန့ၣ်န့ၣ် အတၢ်ဟဲက့ၤမဲထီၣ်က့ၤဘုတကဒိၣ် ဘၣ်သ့ၣ်သ့ၣ်တၢ်လၢနလဲၤဖှံလီၤန့ၣ် တမ့ၢ်ဘုဘၣ်, တမ့ၢ်ဘုချံဘၣ်, နကလဲၤဖှံလီၤတၢ်လၢအဂၤလၢတၢ်ကတိၤ ဟ့ၣ်ဂံၢ်ဟ့ၣ်ဘါလၢ တၢ်လဲၤဃ့ဘါထုကဖၣ်လၢပှၤဂၤအဂီၢ်ဧါ, လၢလဲၤကူစၢၤဖံဖု တၢ်လၢ တၢ်အိၣ်ဖှိၣ်ပူၤ ဖံသးပှၢ်ဖုသးပှၢ်ခံဂၤဒီး အကူးနီတကဲလၢၤဒီး လဲၤကူစၢၤလီၤညီဖံဂၤန့ၣ် အနီၢ်ဧါ. မုၢ်မ့ၢ်န့ၣ် မ့ၢ်ဘုသးလၢာ်လၢအလဲၤ ပှ့ၤန့ၢ်ပှၤဘုသးတတဲခံတဲဧါ, ယကဲပှၤလၢဖှံလီၤတၢ် မ့ၢ်ဧါ. ယကါယသိလ့ၣ်အိၣ်ဒီး ဘၣ် okay ဘၣ်န့ၣ်အတီၤဒံး ယကသူအီၤ ဘၣ်လၢတၢ်အိၣ်ဖှိၣ်ဖိကဘၣ်လဲၤလၢန့ၣ်, ယပာ်သးယကဖှံလီၤ. တုၤလၢတၢ်သ့ၣ်တဖၣ်န့ၣ် အကဲထီၣ်တၢ်ချံလၢအဂ့ၤခဲလၢာ်လီၤ. မ့ၢ်ဧါ, နကကတိၤဟ့ၣ်ဂံၢ်ဟ့ၣ်ဘါတၢ်လီၤ, နတကတိၤ မၤလီၤဃံၤပှၤကညီဘၣ်, နတကတိၤလီၤမုၢ်လီၤဖးတၢ်ဘၣ်, နကတိၤလၢနကလဲၤလၢကတိၤ ဟ့ၣ်ဂံၢ်ဟ့ၣ်ဘါလီၤ. မ့ၢ်နၢ်ဟူ ပှၤတဂၤ အ့ မ့ၢ်အီၤ မ့ၢ်အီၤ တဲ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 ဝဲဒၣ် အလဲၤကဲထီၣ်သးကၢ်လီၤ တမ့ၢ်ကန့ၣ်ဘၣ်, မ့ၢ်နၢ်ဟူ ပှၤဆ့ၣ်နီၤတဲ တဲသကိးပှၤဂ့ၢ်မတၤ, နကဲလီၤ တၢ်တဂၤဒ်ယတဲဒီးပာ်, ယကဲပှၤလၢဖှံလီၤတၢ်ချံလၢအဂ့ၤလီၤ. ဒီးတၢ်ချံလၢနဖှံလီၤတ့ၢ်သ့ၣ်တဖၣ်န့ၣ်န့ၣ် ဘၣ်မနုၤလဲၣ် နမ့ၢ်လဲၤကၠီၤတၢ်တဃာ် နဖှံလီၤတၢ်တဃာ် တၢ်တဃာ်အိၣ်ဃီလီၤဘၣ်က့ၤနခိၣ်အံၤလီၤ, နဘၣ်က့ၤပံၢ်ထီၣ်က့ၤအီၤလီၤ. အဃိန့ၣ် ခီဖျိနဖှံလီၤတၢ်ချံလၢအဂ့ၤသ့ၣ်တဖၣ်န့ၣ်န့ၣ် နကဟဲက့ၤပှဲၤဒီးတၢ်သူၣ်ဖှံသးညီ, ဘျီဒုန့ၣ်န့ၣ် နဟဲက့ၤကၠီၤ အဝဲက့ၤမဲထီၣ်အသိး ဘုဒီတကဒိၣ် ခီၣ်ထံးကဲလီၤတၢ်ချံလီၤန့ၣ် ကဲဘုဒီတကဒိၣ်. အခီပညီလဲၣ် အခီပညီ အခီပညီန့ၣ် မ့ၢ်တဲလၢနၢ်ပၢၢ်ညီညီန့ၣ် တၢ်လၢ နမၤအီၤသ့ၣ်တဖၣ်န့ၣ်န့ၣ် အကဲလၢနဂီၢ်လီၤ. တၢ်လၢနဟ့ၣ်တၢ်သိကစၢ်ယွၤအိၣ်န့ၣ် နဟ့ၣ်ကစၢ်ယွၤတနၢၤဘၣ်. နဟ့ၣ်ကစၢ်ယွၤတနၢၤဘၣ်. နဖှံလီၤတၢ် နကွၢ်စီၤပ့းတရူးန့ၣ် အဒုးသူဝဲဒၣ်ကစၢ်ယ့ၣ်ၡူးခရံာ် အချံကဘီဖိဖဲန့ၣ် တုၤလၢဒုးသူဝဲ မ့မ့ၢ်ပှၤတနီၤဒုးကဃ့ဝဲက့ဧါဒီး နသူတၢ် okay 1 နၣ်ရံၣ်ယဃ့နၤတပီၢ်, နမ့ၢ်သူ 2 နၣ်ရံၣ်အီၤခံပီၢ် မ့ၢ်ဧါ. အဝဲပျဲသူကစၢ်ယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးခရံာ် သူဝဲဒၣ် စီၤပ့းတရူးအချံန့ၣ်လၢ ကလဲၤဆၢထၢၣ်ဒီးစံၣ်တဲၤတဲလီၤတၢ်သးခုကစီၣ် ခီပညီသူဝဲဒၣ်လၢကစၢ်ယွၤဘီမုၢ်အပူၤ, ဒီးစီၤပ့းတရူးန့ၣ် ခီပညီဖှံလီၤဘၣ်တၢ်ချံလၢ ကစၢ်ယွၤဘီမုၢ်အပူၤ, တုၤလၢဝံၤလံလၢဒုး စဲၤလီၤ စဲၤလီၤဒီးညၣ်ဘျီလၢဒုးန့ၢ်ညၣ် ပှဲၤချံဒီးဘ့ၣ်ချံပူၤလီၤဘျၢအီၤမ့ၢ်ဧါနီၤ, နဟ့ၣ်အဒိသိး အဝဲဒၣ် ကိၣ်ယဲၢ်လိညၣ်ခံဘ့ၣ်, ဖိသၣ်ဂၤန့ၣ် ဟဲထီၣ်ကၠီၤဝဲ, ဒီးကစၢ်ယ့ၣ်ၡူးခရံာ် multiply ကစၢ်ယ့ၣ်ၡူးခရံာ် ဆိၣ်ဂ့ၤဝဲ ဒီးကစၢ်ယွၤမၤအါထီၣ်ဝဲဒၣ်, ဒီးခီပညီပှၤအီၣ်အီဘၣ်ဝဲဘျဲဘျဲပှၤဂၤ 7000, ဒီးတကးဒံးဘၣ်န့ၣ် အိၣ်ထီၣ်ဒံးဒီဒူၣ်ဒံးလၢပှၤဖိသၣ်န့ၣ် အဝဲက့ၤကၠီၤဘၣ်ဝဲ, အဒိန့ၢ်ဒံး လၢအခီၣ်ထံးဒံး, ဘၣ်မနုၤအဃိလဲၣ်န့ၣ် ကစၢ်ယွၤန့ၣ် အဝဲ နဃ့ဘါထုကဖၣ်န့ၣ်မ့ၢ် နဃ့လၢကစၢ်ယွၤကဆိၣ်ဂ့ၤနၤ နာ်က့န့ၣ် ကစၢ်ယွၤ အါစ့ၢ်ကီးလီၤ ကစၢ်ယွၤစံးစ့ၢ်ကီးနၤလၢနစုလိၤန့ၣ် တၢ်ချံအိၣ်မတၤလဲၣ်, နဖှံလီၤကဲယၤ, ဘၣ်မနုၤလဲၣ် ကစၢ်ယွၤန့ၣ် ကဒုးမဲထီၣ်န့ၢ်နၤ, ကဒုးမဲထီၣ်န့ၢ်နၤ လၢကကဲထီၣ်လၢကဒိၣ်ကဒိၣ်ကဒိၣ် ဒ်သိးလံာ်စီဆှံပာ်ဖျါဖဲန့ၣ်, တဲဒၣ် ပှၤလၢအလဲၤတၢ်အိၣ်ဒီးအမဲာ်ထံလီၤ, စိာ်တၢ်ချံလၢကဖှံလီၤတၢ်အဂီၢ်န့ၣ် ကဟဲက့ၤဆူဟံၣ်လၢတၢ်သးခု အတၢ်ကိးထီၣ် စိာ်ဃုာ်ဒီး ဘုကဒိၣ် တဲဝဲဒၣ်, ခီၣ်ထံးလဲၤဖှံလီၤတၢ်ချံလီၤ နဟဲက့ၤန့ၣ် န့ၢ်က့ၤလၢမဲထီၣ်ကဲဘုတကဒိၣ်တကဒိၣ်တကဒိၣ်, အဃိန့ၣ် နဘၣ်အိၣ်မူလၢကဲပှၤလၢဖှံလီၤတၢ် ဖှံလီၤတၢ်လၢအဂ့ၤသ့ၣ်တဖၣ်, နဖှံလီၤပာ်တၢ် ပှၤတဂၤလၢအအိၣ်မူ ယနာ်လၢပှၤလၢအိၣ်မူ prosper ပှၤလၢအိၣ်မူပှဲၤဒီး အဝဲဒၣ် ပကတဲလဲၣ် တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ပှဲၤဒီးတၢ်အီၣ်ကုၢ်အီပှဲၤ ခီဖျိလၢ မတၤလဲၣ် ခီဖျိလၢအဖှံလီၤတ့ၢ်တၢ်ချံယံာ်လံ, နံၣ်လၢဆံလံလၢန့ၣ် တၢ်သ့ၣ်တဖၣ်န့ၣ် က့ၤမဲထီၣ်မဲထီၣ် အဝဲက့ၤကူးဝဲကူးဝဲ, ခီပညီကူးဝဲတချုးခံလၢၤဘၣ် အါတလၢအံၤလံ မ့ၢ်ဧါနီၤ, ဘၣ်မနုၤဃိလဲၣ် ပူၤအံၤနံၣ်လၢဆံန့ၣ် အဖှံလီၤတ့ၢ်တၢ်သ့ၣ်တဖၣ်န့ၣ် ကတိၤထဲတၢ်လၢအဂ့ၤသ့ၣ်တဖၣ်လဲၣ်လဲၣ် တဟးကတိၤ တၢ်အုၣ်တၢ်ကျၢ်ဘၣ်, အကိးပူၤန့ၣ် တဟဲထီၣ်လၢတၢ်အုၣ်တၢ်ကျၢ်ဘၣ်, ဟဲထီၣ်ထဲလီၤတၢ်ဆၢဂ့ၤဆၢဝါလိာ်သး, တၢ်ဟ့ၣ်ဂံၢ်ဟ့ၣ်ဘါလိာ်သး, တၢ်ဆိၣ်ဂ့ၤဆိၣ်ဝါလိာ်သး, တၢ်ကတိၤတဆါထီၣ်တၢ်, လၢကိးပူၤဖှံလီၤထဲတၢ်သ့ၣ်တဖၣ်န့ၣ် တကတိၤဝဲဒၣ်တၢ်သးဒ့ဒီ တကတိၤဝဲဒၣ် ကတိၤထဲလီၤတၢ်မၤနၢၤ, ကတိၤထဲလီၤကစၢ်ယွၤဟ့ၣ်ယၤတၢ်မၤနၢၤ, ကစၢ်ယွၤန့ၣ် ဂ့ၤဝဲ, ကစၢ်ယွၤသ့ဝဲ သးပှဲၤဒီးတၢ်စံးဘျုးစံးဖှိၣ်, ကစၢ်ယွၤမၤတၢ်သ့ခဲလၢာ် တၢ်လၢတသ့ဒီးကစၢ်ယွၤတအိၣ်နီတမံၤဘၣ်, တကဒူးကဒ့တၢ်က့ဘၣ်, ပှၤအံၣ်စရ့လးဝဲကဒူးကဒ့တၢ်လၢ ဂုၢ်ဟဲအ့ၣ်အီၤဒံးဧါ, အဝဲ တၢ်ကဒူးကဒ့န့ၣ်န့ၣ် ခီပညီ ပာ်ဖျါဝဲဒၣ်လၢ နထံၣ်ဆံးကစၢ်ယွၤ ထံၣ်လၢကစၢ်ယွၤမၤစၢၤနၤတသ့ဘၣ်, အဃိန့ၣ် ခီပညီဖှံလီၤထဲတၢ်ချံလၢအဂ့ၤ, ဒီးနစုနခီၣ် တၢ်ဂံၢ်တၢ်ဘါတၢ်သ့တၢ်ဘၣ် တၢ်သ့ၣ်တဖၣ်တၢ်ထူးတၢ်တီၤအိၣ်လၢနၤ, နဖှံလီၤတၢ်ချံယၤ နမ့ၢ် နမ့ၢ်ဖးန့ၣ်နီၤ ယကဖးဘၣ်သုလၢ Mason ကျိာ်ထံရၣ်ကဲကဲအံၤနီၤ ဖဲစံးထီၣ်ပတြၢၤ 126 ဆၢဖိ 6 န့ၣ်, လဲၤဝဲဒီးလဲၤဝဲ, ဒီးအမဲာ်ထံလီၤအိၣ်ဒီးဖှံတၢ်ချံန့ၣ် ဟဲက့ၤဝဲဒီးဟဲက့ၤဝဲ, ဒီးသိၣ်ဖှံသးညီအိၣ်ဒီးအဘုကဒိၣ်သ့ၣ်တဖၣ်န့ၣ်လီၤ. အဃိန့ၣ် နဘၣ်ဖှံလီၤတၢ်ချံ, ခီပညီဟ့ၣ်တၢ်ဆူကစၢ်ယွၤအိၣ်တၢ်လၢအဂ့ၤကတၢၢ်, တၢ်လၢအလုၢ်ဒိၣ်ပှ့ၤဒိၣ်, တၢ်လၢ precious, တၢ်ချံလၢအလုၢ်ဒိၣ်ပှ့ၤဒိၣ်, အခီပညီလဲၣ်, အခီပညီန့ၣ် precious န့ၣ် အခီပညီ highly value, အခီပညီ အကဲဝဲဒၣ်တၢ်တခါလၢ နပာ်လုၢ်ပာ်ပှ့ၤအီၤဒိၣ်မး, အဝဲဒၣ် န great esteem န လီၤပတြၢၤ လီၤယူာ်ထီၣ်ထီ, လီၤစံးထီၣ်ပတြၢၤ, ခီပညီကစၢ်ယွၤလၢနဂီၢ်န့ၣ်န့ၣ်ဒ်နၤ မ့ၢ်ယၤနီၤ ဖဲနဟ့ၣ်တၢ်ဆူကစၢ်ယွၤအအိၣ်န့ၣ် နဘၣ်ထံၣ်ဝဲဒၣ်လၢအီၤ ကစၢ်ယွၤန့ၣ် မ့ၢ်ကစၢ်လၢ အလုၢ်ဒိၣ်ပှ့ၤဒိၣ်လၢယဂီၢ်ဒိၣ်မး, လီၤယူာ်ထီၣ်ထီ လီၤစံးထီၣ်ပတြၢၤဒိၣ်မး, အဝဲဒၣ်နဂံၢ်ထီၣ်အံၤဝဲဒၣ်, နဘၣ်ထံၣ်ဝဲဒၣ်ကစၢ်ယွၤန့ၣ် ဂံၢ်ထီၣ်အံၤကစၢ်ယွၤ, အဝဲဒၣ်ဘျုးအဖှိၣ်နီၤ, ဘၣ်မနုၤလဲၣ်န့ၣ် နကဘၣ်ထံၣ်လၢ ကစၢ်ယွၤန့ၣ်မ့ၢ်ဝဲဒၣ် ပှၤလၢဂ့ၤကတၢၢ်လၢယဂီၢ်လီၤ. တၢ်လၢအဂ့ၤန့ၢ်ကစၢ်ယွၤန့ၣ် တအိၣ်နီတမံၤလၢၤဘၣ်. ကစၢ်ယွၤဂ့ၤန့ၢ်တၢ်ခဲလၢာ်, ကစၢ်ယွၤဂ့ၤန့ၢ်လၢယဂီၢ်န့ၣ်န့ၣ် ကစၢ်ယွၤလုၢ်ဒိၣ်ပှ့ၤဒိၣ် ဂ့ၤဒိၣ်န့ၢ်ဒံးဝဲဒၣ် ကျိၣ်စ့, ကစၢ်ယွၤဂ့ၤဒိၣ်လုၢ်ဒိၣ်ပှ့ၤဒိၣ်န့ၢ်ဒံး ယဒၢးယကါယတၢ်ဖံးတၢ်မၤနီၤ, ကစၢ်ယွၤဂ့ၤဒိၣ်န့ၢ်ဒံးယတၢ်ဖံးတၢ်မၤ ယဒၢး ယသိလ့ၣ်မတၤသ့ၣ်တဖၣ် နကဘၣ်ထံၣ်ဝဲဒၣ်ကစၢ်ယွၤကကန့ၣ်, ဒ်သိး ယဲတၢ်လၢ ယဲတၢ်န့ၣ်လၢပူၤကွံာ်န့ၣ်အိၣ်ဒ်သိး ယထူးဖျါသီသီန့ၣ်နီၤ, ဒ်သိးမ့ၢ်ဘၣ်ဟ့ၣ် ကစၢ်ယွၤမ့ၢ်မၤတၢ်လၢသးပူၤလၢမ့ၢ်ဘၣ်ဟ့ၣ်လီၤတိၢ်မၤဘူၣ်နီၣ်ဂံၢ်ပှဲၤပှဲၤန့ၣ် ဟ့ၣ်လီၤဖဲ ဟ့ၣ်မၤစၢၤဖဲန့ၣ် မၤသးသးတရူးထီၣ်ကဲကဲ, မၤသး ယတဲဒီးဟ့ၣ်အါဘၣ်ကန့ၣ်နီၤ, နလၢခံတဆီဆီ ကစၢ်ယွၤမၤထူၣ်ဖျဲးထီၣ်ယၤနီၤ, ကစၢ်ယွၤမၤထူၣ်ဖျဲးထီၣ်ယၤတဆီတဆီဒီး လၢ ယက့ၤဆိကမိၣ်က့ၤအီၤလၢညီညီန့ၣ် အီ တၢ်လၢအအိၣ်ဒီးနၤန့ၣ် နီၢ်ကီၢ်တကဲတၢ်နီတကဲတၢ်နီတခါဘၣ်, တၢ်ခဲလၢာ်ကဲကစၢ်ယွၤတၢ်လီၤ. ပှၤနီၤတဲဝဲဒၣ်လၢဒီး ယလဲၤမၤန့ၢ်လၢယဂံၢ်ယဘါယကစၢ်ကပၢၤလီၤဒီး ကဲလီၤကစၢ်ယွၤတၢ်သ့ယၤလီၤ. ဒီးကစၢ်ယွၤမ့ၢ်တဟ့ၣ်နၤတၢ်သ့ၣ်ညါ လၢနကဘၣ်လဲၤထီၣ်သ့ၣ် လဲၤကူးနီၣ် လဲၤသူၣ်လီၤတၢ် လဲၤနီၣ်ထီၣ်နီၣ်လီၤ သိလ့ၣ်ကါ, ကစၢ်ယွၤမ့ၢ်ဟ့ၣ်နၤစုတၢ်သ့တၢ်ဘၣ်ဝဲန့ၣ် နမၤတၢ်တသ့နီတမံၤဘၣ်. နကွၢ်တၢ်အုးန့ၣ် တကွံသၣ်အိၣ်အမဲာ်ညါ, နခီဖျိကစၢ်ယွၤတဟ့ၣ်အီၤတၢ်သ့ၣ်ညါဝဲန့ၣ်ဘၣ်အဃိန့ၣ် တကွံသၣ်န့ၣ် အီလီၤဝဲကလီၤ တကၠီအီဝဲနီတဘျီဘၣ်. အတသ့ၣ်ညါလၢ အတသ့ၣ်ညါဝဲဒၣ်လၢ တကွံသၣ်န့ၣ် နကၠီအီသ့, နမၤတဃီၤနုၢ်ထံ, နမၤတပအံဘၢ, ကစၢ်ယွၤတဟ့ၣ်အီၤတၢ်သ့ၣ်ညါဝဲန့ၣ် အဃိန့ၣ် နက့ၤဆိကမိၣ်အံၤအီၤ, အိၣ်မူလီၤခိၣ်ချၢ ယအဲၣ်ဒိးယအိၣ်ဖဲ Canada အံၤ, ယအဲၣ်ဒိးမၤဝဲဒၣ်မုၢ်ကျိၤဝဲၤကွာ်, ယအဲၣ်ဒိးမၤဝဲဒၣ် business ဒီး okay မၤလံ, နဟ့ၣ်အဒိ ကစၢ်ယွၤမ့ၢ်တဟ့ၣ်ယၤစုတၢ်သ့တၢ်ဘၣ်လၢယနီၣ်ထီၣ်နီၣ်လီၤကါ, နီၣ်ထီၣ်နီၣ်လီၤသိလ့ၣ်ကါ သ့အဂီၢ်န့ၣ်န့ၣ် နဆိကမိၣ်ယမၤကန့ၢ်ဧါ, တန့ၢ်ဘၣ်. ကကဲထီၣ်တၢ်ကီဖးဒိၣ်, တၢ်ဘၣ်ကွၢ်ဆၢၣ်မဲာ်, ကဲထီၣ်တၢ်ဃံးတၢ်စ့ၤတခါ လၢယဂီၢ်ဖးဒိၣ်ညါ. အဃိန့ၣ် တုၤလၢနက့ၤဆိကမိၣ်အံၤ ဆိကမိၣ်အံၤလီၤ ကစၢ်ယွၤဟ့ၣ်နၤတၢ်အိၣ်ဆူၣ်အိၣ်ချ့, ကစၢ်ယွၤဟ့ၣ်နၤကလံၤလၢနကသါ, ကစၢ်ယွၤမ့ၢ်ထုးကလံၤခဲခဲန့ၣ် ဝံၤဖဲန့ၣ်လီၤ. အဃိန့ၣ် တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်လီၤနၤ, နမ့ၢ်ဆိးက့ဆါဘီနလဲၤမၤတၢ်တသ့ဘၣ်. အဃိန့ၣ် တုၤလၢယက့ၤဆိကမိၣ်အံၤ အီ တၢ်ခဲလၢာ်တကဲယတၢ်နီတခါ, အကဲကစၢ်ယွၤအတၢ်လီၤဒီး, တုၤလၢမ့ၢ်ဆိကမိၣ်ညါန့ၣ်လၢဒီး အီ တၢ်ကဲကစၢ်ယွၤအတၢ်လီၤ. ယက့ၤဆိကမိၣ်ညါန့ၣ်လၢဒီး အီ အညီလီၤဖးဒိၣ်လၢယဂီၢ်, ကစၢ်ယွၤမ့ၢ်တဲ ဘၣ်ဟ့ၣ်ခါဒံးဒီး ဟ့ၣ်လီၤတၢ် နဟ့ၣ်မုာ်လီၤဘၣ်, တၢ်ကဲကစၢ်ယွၤတၢ်, နယီၤဒီး တၢ်လၢပဟဲမၤလိအီၤဒီး အဝဲဒၣ်တမ့ၢ်လၢ ယအဲၣ်ဒိးတဲလၢသုဘၣ်ကွၢ်လိ ကွၢ်လိယၤဘၣ်, ပဘၣ်ကွၢ်လၢလံာ်စီဆှံအီၤဒီးတဲအီၤဒီး ပဘၣ်ဂံၢ်ထီၣ်ကစၢ်ယွၤဘျုးဖှိၣ်နီၤ. ယနာ်လၢပဘၣ်ဂံၢ်ထီၣ်ကစၢ်ယွၤဘျုးဖှိၣ်အါအါ, ဂံၢ်ထီၣ်ကစၢ်ယွၤဘျုးဖှိၣ်အါအါ, ဘၣ်မနုၤလဲၣ် ကစၢ်ယွၤန့ၣ်ကွၢ်တၢ်ပသးဒိၣ်န့ၢ်ဒံးတၢ်ခဲလၢာ်, ပကမၤတၢ်မၤထဲလဲၣ်မၤနၤန့ၣ် လၢပသးန့ၣ်န့ၣ် ကဘၣ်ဘၣ်စ့ၢ်ကီး, ဖဲပဟ့ၣ်တၢ်ဆူကစၢ်ယွၤအအိၣ်, ပဟ့ၣ်ထီၣ်တၢ်ဆူကစၢ်ယွၤအအိၣ်, ပဟ့ၣ်ထီၣ်တၢ်ချံလၢအလုၢ်ဒိၣ်ပှ့ၤဒိၣ်, ပဖှံလီၤတၢ်ချံလၢအလုၢ်ဒိၣ်ပှ့ၤဒိၣ်လၢကစၢ်ယွၤအဘီအမုၢ်အပူၤ, အဃိန့ၣ် ဒ်သိးပသ့ၣ်ညါန့ၣ် စီၤအၤဘြၤဟၣ်န့ၣ် အဝဲ အမၤတၢ်သ့ၣ်တဖၣ်န့ၣ် ခီဖျိလၢ အဟ့ၣ်တၢ်ဆံဆဲပူ, ခီဖျိလၢမတၤလဲၣ်, ခီဖျိလၢ အသ့ၣ်ညါဝဲဒၣ်လၢကစၢ်ယွၤဟ့ၣ်အီၤတၢ်မၤနၢၤ, ဒီးနမ့ၢ်က့ၤကွၢ်က့ၤစီၤအၤဘြၤဟၣ်တၢ်အိၣ်မူန့ၣ် လၢခံကစၢ်ယွၤဆိၣ်ဂ့ၤအီၤ, ဒီးအဝဲမ့ၢ်ပှၤလၢအထူးအတီၤ နမ့ၢ်က့ၤကွၢ်ကဒါအံၤနီၤ ဒ်သိးပဖးလံာ်စီဆှံပာ်ဖျါဝဲန့ၣ်နီၤ. အဃိန့ၣ် ယဲတၢ်လၢပမၤန့ၣ်န့ၣ် ပမၤအီၤခီဖျိလၢ ပအဲၣ်ဆၢဝဲဒၣ်ကစၢ်ယွၤ, ကစၢ်ယွၤအဲၣ်ဒိးဟ့ၣ်ပှၤတၢ်လၢအဂ့ၤကတၢၢ်, လၢနၤနယၤအီၤဒုမး ပအဲၣ်ဒိးဟ့ၣ်တၢ်ဂ့ၤကတၢၢ်ဆူကစၢ်ယွၤအိၣ်ကၢ်. ဖဲလံာ်ယိၤဟၣ်ခိၣ် 3 ဆၢဖိ 16 နီၤ, လံာ်ယိၤဟၣ်ခိၣ် 3 ဆၢဖိ 16 အဂ့ၢ်ဒ်အံၤ, ကစၢ်ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ဖဲန့ၣ်ပာ်ဖျါထီၣ်ဝဲဒၣ်လၢကစၢ်ယွၤအဲၣ်ပှၤဟီၣ်ခိၣ်ဖိ လၢပိာ်ထွဲလၢမတၤလဲၣ် ဟ့ၣ်လီၤဝဲဒၣ်အဖိခွါ အိၣ်ထဲတဂၤဧိၤ. အဃိန့ၣ် တၢ်အဲၣ်ဒီးတၢ်ဟ့ၣ်န့ၣ် အဘျးထွဲလိာ်သး. ပှၤတဂၤလၢ နမ့ၢ်အဲၣ်အီၤ, နထံၣ်လုၢ်ထံၣ်ပှ့ၤအီၤန့ၣ် နအဲၣ်ဒိးဟ့ၣ်အီၤတၢ်, နအဲၣ်ဒိးဟ့ၣ်အီၤနတၢ်ဆၢကတီၢ်, နအဲၣ်ဒိးဟ့ၣ်အီၤ တၢ်တမံၤမံၤ, နမ့ၢ်အဲၣ်အီၤန့ၣ်, နကဟ့ၣ်အီၤနတၢ်ဂံၢ်တၢ်ဘါ, နဘၣ်လဲၤထီၣ်လဲၤလီၤကိးမံၤကိးဂဲၤ, နာ်က့န့ၣ်န့ၣ် နမၤကဲလီၤ, နဟ့ၣ်လီၤနတၢ်ဆၢကတီၢ် နတၢ်သ့တၢ်ဘၣ်, ဘၣ်မနုၤဃိလဲၣ်, နအဲၣ်အီၤ. အဃိန့ၣ် နဆိကမိၣ်ဒ်ကစၢ်ယွၤန့ၣ် ကြၢးဒိးန့ၢ်ဘၣ်ဝဲဒၣ် တၢ်အဲၣ်, တၢ်ဟ့ၣ်ဆၢ, တၢ်ဟ့ၣ်လၤကပီၤ, တၢ်ယူးယီၣ်ပာ်ကဲ လၢနအိၣ်ယၤ, ကစၢ်ယွၤကြၢးဒိးန့ၢ်ယၤ, ကြၢးဒိးန့ၢ်နီၤ, ကစၢ်ယွၤကြၢးဒိးန့ၢ်ဘၣ်နီၤ. ဒီးကစၢ်ယွၤန့ၣ်အဂ့ၤလၢပဂီၢ်ယၤ, ကစၢ်ယွၤဂ့ၤလၢပဂီၢ်ရၣ်, ကစၢ်ယွၤတ့လီၤပှၤ, ကစၢ်ယွၤအဲၣ်ပှၤ, ကစၢ်ယွၤ နကွၢ်လၢဟီၣ်ခိၣ်ချၢတၢ်ဘၣ်တ့န့ၣ် ကစၢ်ယွၤတ့လီၤန့ၣ် အကဲဒၣ်လၢနၤနၤယၤအဂီၢ်လဲၤလဲၤလီၤနီၤ. တၢ်အီၣ်တၢ်အီဟဲမဲထီၣ်သ့ၣ်တဖၣ်န့ၣ် လၢနကအီၣ်အဂီၢ်, နကွၢ်တၢ်မုၢ်တၢ်ဘိ နကွၢ်တၢ်လွဲၢ်သ့ၣ်တဖၣ်န့ၣ် အလါ အလါအဘျူး, ပှၤကိးဒၣ် အလါအဲၣ်ဂၤ, အဘၣ်ဝဲဒၣ်နမဲာ်မုာ်, တၢ်ကပီၤ, နကွၢ်ဝဲထံ, နကွၢ်ညၣ်ဖိမတၤသ့ၣ်တဖၣ်, တၢ်လွဲၢ်သ့ၣ်တဖၣ်ဒၣ်လဲာ်န့ၣ် အဘၣ်ဝဲဒၣ်နမဲာ်မုာ်, ကစၢ်ယွၤတ့လီၤ တၢ်သ့ၣ်တဖၣ်အံၤန့ၣ် ခီဖျိလၢကစၢ်ယွၤအဲၣ်ပှၤ, ကစၢ်ယွၤတူၢ်သံသးလၢပဂီၢ်, ကစၢ်ယွၤလုၢ်အီၣ်လုၢ်အီပှၤ, ကစၢ်ယွၤအံးထွဲကွၢ်ထွဲပှၤ, လုၢ်ဒိၣ်ထီၣ်ပှၤ. အဃိန့ၣ် ကစၢ်ယွၤဂ့ၤဒီးပှၤဒိၣ်မး, ကစၢ်ယွၤန့ၣ်အအဲၣ်ဝဲဒၣ်နၤနၤယၤယၤ, အဲၣ်ဝဲဒၣ်နၤဒိၣ်န့ၢ်ဒံး နမိၢ်နပၢ်အဲၣ်နၤဒံး. ပှၤလၢအဲၣ်နၤဒိၣ်န့ၢ်ကစၢ်ယွၤန့ၣ် တအိၣ်လၢၤဘၣ်. အဃိန့ၣ် နကြၢးအဲၣ်ဆၢအီၤယၤ, နကြၢးဟ့ၣ်အီၤတၢ်ဂ့ၤကတၢၢ်, ဟ့ၣ်က့ၤအီၤတၢ်လၢဂ့ၤကတၢၢ် ဆူအအိၣ်ယၤ. အဝဲအဲၣ်ဒိးဟ့ၣ်နၤ, ကစၢ်ယွၤန့ၣ် အဝဲအဲၣ်ဒိးဟ့ၣ်နၤတၢ်လၢအဂ့ၤကတၢၢ်လံ, လၢနၤနအဲၣ်ဒိးဟ့ၣ်အီၤတၢ်လၢအဂ့ၤကတၢၢ်ယၤ, ဟ့ၣ်ဆၢက့ၤအီၤတၢ်လၢအဂ့ၤကတၢၢ်. ဖဲဖဲအံၤ ပအဲၣ်ဒိးတဲနၢ်ပၢၢ်အါဘၣ်ဃးဒီး စ့တစဲးဖိ, ဖဲ 1 တံၤမသ့း ခိၣ် 6 ဆၢဖိ 10, 1 တံၤမသ့း ခိၣ် 6 ဆၢဖိ 10, အဂ့ၢ်ဒ်လဲၣ်န့ၣ်, တၢ်အဲၣ်စ့မ့ၢ်တၢ်အၢတၢ်သီခဲလၢာ်အဂံၢ်ထံးလီၤ. ပှၤတနီၤသူၣ်ဆူၣ်သးဂဲၤလၢ အကမၤန့ၢ်ဘၣ်အီၤတုၤဒၣ်လဲာ်, အဝဲသ့ၣ်ဟးဖးဒီးတၢ်စူၢ်တၢ်နာ်, ဒီးတၢ်သူၣ်အုးသးအုးအါမံၤမၤသဘှံးအဝဲသ့ၣ်အသးန့ၣ်လီၤ. ဖဲန့ၣ် တၢ်သံကွၢ်အိၣ်ဝဲဒၣ်လၢ အိၣ်ဒီးကျိၣ်စ့အါအါန့ၣ်ဂ့ၤဧါ. လံာ်စီဆှံတြီတမံၤမံၤဧါ, လၢ နတဘၣ်အိၣ်ဒီးကျိၣ်စ့အါအါဘၣ်, လံာ်စီဆှံတတြီဘၣ်. နအိၣ်ဒီးကျိၣ်စ့အါန့ၣ်ဂ့ၤ, တၢ်ဘၣ်မနုၤလဲၣ်, နကလဲၤမၤဆိၣ်ဂ့ၤဘၣ်စ့ၢ်ကီးပှၤအဂၤ, နကဖှံလီၤဘၣ်စ့ၢ်ကီး အဝဲဒၣ်ကျိၣ်စ့လၢကစၢ်ယွၤဘီမုၢ်အပူၤ, ကစၢ်ယွၤဘီမုၢ်ကလဲၤထီၣ်လၢဟီၣ်ခိၣ်ချၢအံၤ, ဘၣ်ဆၣ်ဒီးလၢတၢ်အဲၣ်စ့အီၤဒ်န့ၣ် မ့ၢ်ဝဲဒၣ်တၢ်ဒဲးဘးနီတဂ့ၤဘၣ်. တၢ်အဲၣ်စ့အီၤဒ်န့ၣ် မ့ၢ်ဝဲဒၣ်တၢ်အၢတၢ်သီခဲလၢာ်အခီၣ်ထံး, မ့ၢ်ဝဲဒၣ်တၢ်ဒဲးဘးအခီၣ်ထံး, တၢ်အဲၣ်ကျိၣ်အဲၣ်စ့, လၢတၢ်လၢ ပှၤတနီၤန့ၣ် ခီဖျိလၢအဲၣ်ကျိၣ်အဲၣ်စ့အဃိန့ၣ် မ့ၢ်လဲၤနုာ်အိၣ်လၢဆိးပူၤ အိၣ်က့ၤ အဲၣ်စ့အဃိန့ၣ် ဆိးက့ဆါဘီ ဘၣ်သံ, ဘၣ်လဲၤနုာ်အိၣ်လၢဆိးပူၤ, ခီဖျိမတၤလဲၣ်, ခီဖျိလၢအဲၣ်စ့ corruption ခီဖျိမၤလံၣ်မၤလီမၤတၢ်တတီတလိၤနီၤ, မၤလံၣ်လီကျိၣ်စ့မတၤသ့ၣ်တဖၣ် ဘၣ်လဲၤနုာ်အိၣ်လၢဆိးပူၤ, မ့ၢ်ယၤ, ပကသ့ၣ်ညါသ့ဒ်လဲၣ်လၢ အဝဲဒၣ် ပတအဲၣ်စ့ဘၣ်. ခီပညီ ပှၤတဂၤန့ၣ် မ့ၢ်အဲၣ်စ့န့ၣ် နသ့ၣ်ညါသ့လၢ အဟ့ၣ်ဝဲတဘူၣ်ဘၣ်, အအဲၣ်ဒိးတၢၢ်ပံၤဃာ်ဝဲလီၤလီၤဒ်သိးစ့န့ၣ်န့ၣ် ကဲဝဲဒၣ်အသရၣ်လံ အတၢ်စ့ခါန့ၣ်န့ၣ် ကဲတံၢ်ဃာ်အကိာ်ဘိလံ, အကဲက့ၤဝဲဒၣ်စ့န့ၣ်ကုၢ်လံ, ခီပညီ သူတဘူၣ်ဘၣ် ကလဲၤပနီၣ်ကျိၣ်စ့ဒုးအိၣ်ညါလၢ လၢကလးလၢကလီၢ်န့ၣ် သူတဘူၣ်ဘၣ် လဲၤပှ့ၤအီၣ်တၢ်တဘူၣ်ဘၣ် မ့ၢ်လဲၤပှ့ၤအီၣ်တၢ်အိၣ်လၢဘဲဘဲက စ့နီၣ် ဘၣ်ယိၣ်လၢစ့နီၣ်ဂံၢ်ကလီၤ, ပှၤကန့ၣ်အိၣ်နီၢ်ကီၢ်, အဲၣ်ကျိၣ်အဲၣ်စ့တထဲန့ၣ် ကွၢ်ဘၣ်ယိၣ်လၢစ့နီၣ်ဂံၢ်ကလီၤ လဲၤဟးသူၣ်သီကၠီၤဖိလံတဘူၣ်ဘၣ် မ့ၢ်လဲၤဟးလၢကျိၣ်စ့ကလီၤ, ခီပညီတၢ်န့ၣ် ကလဲၤပှ့ၤအကိးကးလၢဂ့ၤဂ့ၤ နလဲၤပှ့ၤတဘူၣ်ဘၣ်, သူစ့တဘူၣ်လၢၤဘၣ်, ကလီၤလၢအဘၣ်ဘၣ်, ဘၣ်ယိၣ်ဝဲဒီး ခီပညီ ကဲထီၣ်စ့အကုၢ်လံ, စ့တခါန့ၣ်န့ၣ် ကဲထီၣ်အကစၢ်လံ, ကဲထီၣ်ဝဲဒၣ်အကစၢ်စီၤပၤလံ, စ့တခါန့ၣ်ဟဲပၢၢ်အီၤလံ, အနီၢ်ကီၢ်န့ၣ်န့ၣ် နစ့အိၣ်အါန့ၣ်ဂ့ၤဂ့ၤ, နစ့တဘၣ်ကဲဝဲဒၣ်နသရၣ်ဘၣ်, တဘၣ်ပျဲစ့ကဲဝဲဒၣ်နသရၣ်ဘၣ်. နကဘၣ်ကဲလၢစ့အသရၣ်ဟီ, စ့န့ၣ်ကဘၣ်အိၣ်လၢနတၢ်ပၢဆှၢအဖီလာ်. နမ့ၢ်ပျဲဒၣ်စ့ဟဲပၢနၤလံလီၤဒုန့ၣ် နကမၤတၢ်ကီလံ, ဘၣ်မနုၤလဲၣ် စ့ပၢနၤလံ, စ့ကတဲနၤလၢ နကဘၣ်မၤကအံၤ နကဘၣ်သူယၤ နဘၣ်က စ့ပၢနၤလံ, တမ့ၢ်ကစၢ်ယွၤပၢနၤလၢၤဘၣ်. အဃိန့ၣ် တဲအပှၤလၢအဲၣ်ကျိၣ်အဲၣ်စ့န့ၣ်န့ၣ် မတၤလဲၣ် တၢ်သူၣ်အုးသးအုးအါမံၤမၤသဘှံးအဝဲသ့ၣ်, တနီၤန့ၣ် ပာ်တီၢ်တၢ်စူၢ်တၢ်နာ် အိၣ်က့ၤခီဖျိလၢတၢ်အဲၣ်စ့, နဘၣ်ဆိကမိၣ်ကဲကဲနီၤ, နအိၣ်မူလၢဟီၣ်ခိၣ်ချၢအံၤန့ၣ် နကွၢ်လီၤကွၢ်နသးန့ၣ် နနီၢ်ဆံးဆံးဖိလီၤ, ဟီၣ်ခိၣ်ဒီတဖျၢၣ်န့ၣ် နနီၢ်ကနဲသိးလီၤမဲာ်တတိၤလီၤဘၣ်သ့ၣ်သ့ၣ်, ဒီး ဟီၣ်ခိၣ်တဖျၢၣ်အံၤန့ၣ် မတၤကဲအကစၢ်လဲၣ်, ကစၢ်ယွၤ, ဟီၣ်ခိၣ်တဖျၢၣ်န့ၣ် ကဲဒၣ်ကစၢ်ယွၤအတၢ်, တကးဒံးဘၣ်န့ၣ် universe ခီပညီမူကပိာ်လိၤခဲလၢာ်ခဲဆ့န့ၣ်န့ၣ် ကဲဝဲဒၣ်မတၤတၢ်လဲၣ်, ကစၢ်ယွၤအတၢ်. အဃိန့ၣ် ယအဲၣ်ဒိး ကးနၤခဲ ကစၢ်ယွၤန့ၣ် မ့ၢ်ကစၢ်ယွၤလၢအထူးအတီၤယၤ, ထူးတီၤဝဲ, ထူးတီၤဒိၣ်ရၣ်, မ့ၢ်ယၤ. အဃိန့ၣ် ကစၢ်ယွၤမ့ၢ်တဲနၤလၢ okay နလဲၤဟ့ၣ်မၤစၢၤဝဲဒၣ်ပှၤတဂၤန့ၣ် နမၤအီၤ နဟ့ၣ်အီၤ, ဘၣ်မနုၤဃိလဲၣ် ပကစၢ်ယွၤန့ၣ်ထူးတီၤဒၣ်, ကစၢ်ယွၤဟ့ၣ်က့ၤပှၤန့ၣ်လီၤ. ကစၢ်ယွၤကအံးထွဲကွၢ်ထွဲပှၤ, ကစၢ်ယွၤကလုၢ်အီၣ်လုၢ်အီပှၤ, ကစၢ်ယွၤ အဝဲဒၣ်ဆှၢလီၤအဝဲဒၣ် တံၤသကိးလၢအဂ့ၤသ့ၣ်တဖၣ်, ဘၣ်သ့ၣ်သ့ၣ်လၢ နတၢ်ဖံးတၢ်မၤမုၢ်ကျိၤဝဲၤကွာ်နာ်က့ဒ်သိး business တဖၣ်, ကစၢ်ယွၤဆှၢလီၤဝဲဒၣ် ပှၤဟီၣ်ခိၣ်ဖိလၢဂၤလၢန့ၣ်ဂၤလၢန့ၣ်ဂၤ, လၢက ခီပညီသိးနတၢ်အိၣ်မူ ကစိာ်ဖီထီၣ် တဆီတဆီတဆီ ကစၢ်ယွၤမၤတၢ်သ့ကလုာ်ကလုာ် ကစၢ်ယွၤသုးဝဲဒၣ် ဝဲဒၣ်ပှၤလၢတဂၤ လၢအဝဲတဂၤဟဲက့ၤနုာ်ကဒါက့ၤ ဘၣ်သ့ၣ်သ့ၣ်နမၤတၢ် နတၢ်မၤလီၢ်ဖဲန့ၣ် နတၢ်မၤခိၣ်ဂၤန့ၣ် အကွၢ်နၤတမုာ်ဘၣ် ကူၣ် မၤသးကူၣ်တရံးနၤ မၤမၤလီၤလၢနလီၢ်ခံ န ကစၢ်ယွၤသုးပှၤနီၣ်ဂံၢ်သ့ ကစၢ်ယွၤမၤဟူးမၤဝးတၢ်သ့ ကစၢ်ယွၤ ကသုးသ့ၣ်ခိၣ်ဂၤန့ၣ်လၢအဂၤတတီၤ တၢ်မၤခိၣ်လၢအသီဂၤဟဲနုာ်လီၤ လၢအဝဲအဲၣ်နၤမၤတၢ်တီတီလိၤလိၤ တအဲၣ်ဒိးအဲၣ်ဆံးတၢ်ဘၣ်. ကစၢ်ယွၤမၤတၢ်သ့ခဲလၢာ်လီၤ. အဃိန့ၣ် ဖဲတၢ်သံကွၢ်ဝဲဒၣ်လၢပှၤ တနီၤဆိကမိၣ်ဝဲဒၣ်လၢ ပှၤအဲၣ်ကျိၣ်အဲၣ်စ့န့ၣ် အိၣ်လီၤလၢပှၤထူးပှၤတီၤလီၤ. နာ်က့တမ့ၢ်ဘၣ်, ပှၤဖှီၣ်ပှၤယာ် နာ်က့န့ၣ်န့ၣ် အအဲၣ်စ့စ့ၢ်ကီးသ့အိၣ်, အဃိန့ၣ် တဘၣ်ဃးလၢ နတၢ်အိၣ်သးယကလဲၣ်ဘၣ်. ပှၤဖှီၣ်ဂ့ၤ, ပှၤထူးပှၤတီၤဂ့ၤ, အဝဲဒၣ် အအဲၣ်စ့အိၣ်ခံပာ်လၢာ်လီၤ, လၢအအဲၣ်စ့န့ၣ်နီၤ. အဃိန့ၣ် ပသ့ၣ်ညါသ့ဒ်လဲၣ်လၢပမ့ၢ်ပှၤလၢ ခီပညီပကဘၣ်အဲၣ်ကစၢ်ယွၤဒိၣ်န့ၢ်တၢ်ခဲလၢာ်, ပတဘၣ်အဲၣ်စ့ဒိၣ်န့ၢ်ကစၢ်ယွၤဘၣ်. အဃိန့ၣ် နမ့ၢ်ဘၣ်ဟ့ၣ်မၤစၢၤတၢ်န့ၣ် နဟ့ၣ်မုာ်ဧါ, နဟ့ၣ်ကဲဧါ, ဘၣ်မနုၤဃိလဲၣ်, နမ့ၢ်ကဲပှၤလၢတၢ်ပံၤဃာ် တၢ်လၢစုဟ့ၣ်တၢ်တကဲဘၣ် ဟ့ၣ်တမုာ်ဘၣ်, လီၢ်ကီၢ်ထွဲန့ၣ်န့ၣ် အခီပညီန့ၣ် နကဲထီၣ်ဝဲဒၣ်စ့ဂၤန့ၣ်အကုၢ်လံ. ဒီးနဘၣ်သ့ၣ်ညါယကဲအံၤ တၢ်လၢစ့န့ၣ် အဟဲလၢကစၢ်ယွၤအအိၣ်လီၤ. အဟဲလၢကစၢ်ယွၤအအိၣ်လီၤ. ယကဖးပျီသုဖဲ 5 မိၤၡ့ ခိၣ် 8 ဆၢဖိ 18 န့ၣ် တဲဒၣ်ကအံၤ, သ့ၣ်နီၣ်ထီၣ်က့ၤ ပှၤလၢအဟ့ၣ်လီၤသုတၢ်စိတၢ်ကမီၤ လၢသုကထူးထီၣ်တီၤထီၣ်န့ၣ်မ့ၢ်ယွၤ တဲဒၣ်. ပှၤလၢဟ့ၣ်လီၤတၢ်စိတၢ်ကမီၤ လၢပကထူးထီၣ်တီၤထီၣ်န့ၣ်မ့ၢ်ဒၣ်ယွၤ. သုကစၢ်ယွၤန့ၣ်တက့ၢ်. အဝဲမၤတၢ်အံၤမ့ၢ်လၢအဝဲအသူၣ်တီသးရၤဒံးဝဲ, ဒီးတၢ်အၢၣ်လီၤအီလီၤ လၢအမၤတ့ၢ်ဝဲဒီးသုမိၢ်ပၢ်ဖံဖုလၢပျၢၤတဖၣ်တုၤမုၢ်မဆါတနံၤအံၤအဃိန့ၣ်လီၤ. ကစၢ်ယွၤဟ့ၣ်လီၤ ပှၤတၢ်စိတၢ်ကမီၤလၢ ပကထူးထီၣ်တီၤထီၣ်, အခီပညီဒ်လဲၣ်, အခီပညီတမ့ၢ်ဒ်သိးလၢ နကဘၣ်ဆ့ၣ်နီၤအိၣ်လၢလီၢ်မံခိၣ်ဘါထုကဖၣ်, ကစၢ်ယွၤ ဆှၢလီၤန့ၢ်ယၤစ့, ဆှၢလီၤန့ၢ်ယၤစ့နီၤ, လၢကၠီလီၤနမဲာ်လၢစ့အိၣ်လီၤတကဒိၣ်လၢလီၢ်မံခိၣ်တမ့ၢ်ဒ်န့ၣ်ဘၣ်. ကစၢ်ယွၤတမၤတၢ်ဒ်န့ၣ်ဘၣ်. ကစၢ်ယွၤဟ့ၣ်နၤတၢ်စိတၢ်ကမီၤ လၢနကထူးထီၣ်တီၤထီၣ်, အခီပညီန့ၣ် ကစၢ်ယွၤဟ့ၣ်နၤတၢ်ဂံၢ်တၢ်ဘါ, တၢ်ကူၣ်ထီၣ်ဖးလီၤ, ကစၢ်ယွၤဆှၢဃီၤဝဲဒၣ်, နမ့ၢ်အိးထီၣ်တၢ်အီၣ်လီၢ်တဖျၢၣ်ဒီး ကစၢ်ယွၤဆှၢဃီၤဝဲဒၣ် ပှၤလၢကဟဲပှ့ၤအီၣ်တၢ်အါအါ, ဆှၢန့ၢ်နၤ customer မတၤသ့ၣ်တဖၣ်, ကစၢ်ယွၤဟ့ၣ်နၤ အိးထီၣ်န့ၢ်နၤ ဝဲဒၣ်တြဲၤလၢအသီအသီ လၢနခါအီၣ်နခီၣ်ခါဆူညါ, နတၢ်ဖံးတၢ်မၤကထီၣ်, အဃိန့ၣ် ကစၢ်ယွၤဟ့ၣ်နၤတၢ်စိတၢ်ကမီၤဝဲန့ၣ်, ဟ့ၣ်နၤတၢ်သ့ၣ်ညါနၢ်ပၢၢ်တၢ်သ့တၢ်ဘၣ်, နကစံးကတိၤတၢ်ဒီးပှၤဂၤသ့, ကစၢ်ယွၤတၢ်ဘၣ်မဲာ်လဲၤတၢ်ဒီးနၤ, ပှၤကွၢ်ဒီး okay ပှၤနီၢ်ဆဲးလိာ်သးဒီးနၤ okay ပကမၤသကိးတၢ်, အဃိန့ၣ် ကစၢ်ယွၤဟ့ၣ်လီၤနၤတၢ်ဝဲန့ၣ် လၢနကထူးထီၣ်တီၤထီၣ် အခီပညီဒ်လဲၣ်, အခီပညီ နသနၢၣ်တပၤနၤအံၤ နကဘၣ်မၤ, နကဘၣ်လဲၤတမၤ, ကစၢ်ယွၤန့ၣ် အဝဲကမၤလံ နန့ၣ်အိၣ်ကၢၣ်အိၣ်ကျံတန့ၢ်ဘၣ်. ကစၢ်ယွၤန့ၣ်အဲၣ်ပှၤလၢအခုၣ်, ယမၤလိဘၣ်လံာ်စီဆှံပူၤန့ၣ်, ယကွၢ်ဒီးကွၢ်န့ၣ်န့ၣ် ကစၢ်ယွၤကိးထီၣ်ပှၤ အါလၢပှၤလၢအခုၣ်, စီၤမိၤၡ့န့ၣ်အခုၣ်, မ့ၢ်ဧါ, နကွၢ်ဝံတဂၤတဂၤဂၤန့ၣ် အခုၣ်, အတကၢၢ်, ဒီး အဃိန့ၣ်န့ၣ် ကစၢ်ယွၤဟ့ၣ်နၤတၢ်စိတၢ်ကမီၤန့ၣ် အခီပညီန့ၣ် လၢနကထူးထီၣ်တီၤထီၣ် ကစၢ်ယွၤဟ့ၣ်နၤ ဝဲဒၣ် ability လၢကလီၤကျီတဲဒၣ် ability to produce wealth. အဃိန့ၣ် ပှၤလၢဒုးဒိၣ်ထီၣ် ဒုးကဲဒိၣ်ထီၣ်နၤန့ၣ် မ့ၢ်ဝဲဒၣ် ကစၢ်ယွၤလီၤ. အဃိန့ၣ် တဘၣ်ပျဲဝဲဒၣ်စ့ ကဲထီၣ်ဝဲဒၣ် နကစၢ်ဘၣ်, တဘၣ်ကဲစ့အကုၢ်ဘၣ်. စ့န့ၣ် နကဘၣ်အိၣ်လၢနဖီလာ် နကဘၣ်ပၢအီၤလီၤ. နကဘၣ်အဲၣ်ကစၢ်ယွၤဒိၣ်န့ၢ်တၢ်ခဲလၢာ်, ကစၢ်ယွၤကဘၣ်မ့ၢ်ဝဲဒၣ် နကစၢ်ယွၤတဂၤလီၤ. တဂၤထဲတဂၤဧိၤလီၤ. လၢလီၢ်ခံကတၢၢ်န့ၣ် ကစၢ်ယွၤ ယအဲၣ်ဒိးဒုးသ့ၣ်နီၣ်နၤလၢ ကစၢ်ယွၤအဲၣ်ဒိးဟ့ၣ်နၤတၢ်လၢဂ့ၤကတၢၢ်. မ့မ့ၢ်လၢနၤနၤယၤယၤအီၤဒ်န့ၣ် ပကဆၢတဲာ်ယၤလဲၣ်, ပအဲၣ်ဒိးဟ့ၣ်ဆၢတၢ်လၢကစၢ်ယွၤလၢဂ့ၤကတၢၢ်ဧါ. ပဟ့ၣ်တၢ်ဆူကစၢ်ယွၤအအိၣ်န့ၣ် ခီဖျိလၢ ပ honor ဝဲက့ၤဝဲဒၣ်ကစၢ်ယွၤ, ပဟ့ၣ်လၤကပီၤကစၢ်ယွၤ, ပ ထံၣ်လုၢ်ထံၣ်ပှ့ၤ ပာ်လုၢ်ပာ်ပှ့ၤ ယူာ်ထီၣ်ထီ ယူးယီၣ်ပာ်ကဲဝဲဒၣ်ကစၢ်ယွၤ, ဒီးပဘၣ်သ့ၣ်ညါလၢ တၢ်ခီၣ်ထံးခီၣ်ဘိခဲလၢာ်န့ၣ်န့ၣ် ဟဲလၢကစၢ်ယွၤလီၤ. Source ခဲလၢာ်သ့ၣ်တဖၣ်န့ၣ်န့ၣ် ဟဲလၢကစၢ်ယွၤလီၤ. အဃိန့ၣ် ယအဲၣ်ဒိး challenge နၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ မၤထီၣ်ဘၣ်, ဒီးနကစးထီၣ်ထံၣ် ကစၢ်ယွၤမၤတၢ်လၢနတၢ်အိၣ်မူအပူၤ, ကနၣ်ဝဲဘၣ်တၢ်သိၣ်လိဝဲအံၤ ခဲအံၤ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 နီၤ, ဒီး ခါဆူညါပကဟဲမၤလိအါထီၣ်ဒီး ခါဒီးတတီၤ, ယဆိကမိၣ်ပမၤလိအါထီၣ်တတီၤလၢ ပကပာ်ပတုာ်ဆိအတစဲးဖိလၢပက စးထီၣ်မၤလိဆိဒီးလၢတၢ်ဂ့ၢ်လၢအဂၤဒီးသ့ၣ်တဖၣ်ဒီး, ဘၣ်မနုၤဃိလဲၣ် တၢ်မၤလိလၢ ကစၢ်ယွၤကလုၢ်ကထါအပူၤန့ၣ်န့ၣ် အိၣ်အတကိးလဲၢ်ရၣ်နီၤ, အိၣ်ကလုာ်ကလုာ် ပကဘၣ်သ့ၣ်ညါ တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်နီၤ, ပမ့ၢ်သ့ၣ်ညါဒ်အါဒီး အဒ်မၤထူၣ်ဖျဲးထီၣ်ပှၤ အဃိန့ၣ် ပကစးမၤလိအါထီၣ်တခါဒီး ဝံၤဒီးပကပာ်ပတုာ် ပကလဲၤဆိတၢ်ဂ့ၢ်လၢအဂၤ, ဘျီဒုဒီး လၢခါဆူညါတၢ်ခွဲးတၢ်ယာ် တၢ်ဆၢကတီၢ်အိၣ်ဒီး ပကဟဲက့ၤစးမၤလိအါထီၣ်ဒီး, တနံၤညါပတဲဘၣ်ပှဲၤအံၤနီၤ, စံးဘျုးဘၣ်သုပှၤဒိကနၣ်တၢ်ဖိကိးဂၤဒဲး လၢသုကနၣ်တုၤလၢကတၢၢ်, ဒီး မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.